ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤပိာ်မုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤ ကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ် 24 သီ လါယူၤလံ 24 သီ 2026, မ့မ့ၢ်လၢပှၤကညီနံၣ်အီၤဒ် လါဃီန့ၣ် လီၤဝဲဒၣ်အသီ 10, 2765 လၢမ့ၢ်ဝဲဒၣ် မုၢ်ဖီဖးန့ၣ်, မုၢ်ဖီဖး ဒီးတနံၤညါဟီန့ၣ်န့ၣ် တၢ်ဂ့ၢ်လၢပအဲၣ်ဒိးတဲသကိးဟီဒီး တၢ်လီၤတံၢ်လီၤဆီတအိၣ်ဘၣ်, အိၣ်ဒၣ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး, ဒုးသ့ၣ်ညါလိာ်သကိးပသး ဘၣ်ဃးလၢ ပှၤတနီၤနီၤဃ့ထီၣ်ဝဲတဲထီၣ်ဝဲဒၣ် ပပှၤကညီဖိ လၢမဟါဘၣ်ဃးလၢ KOA, Karen Organization of America လဲၤဝဲဒၣ်ဆူ White House ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်ဒ်လဲၣ်, ဒီးအဝဲသ့ၣ်တဖၣ်လဲၤတဲကီးမနုၤလဲၣ်, အီၣ်ကီးမၤကီးဒ်လဲၣ်, ဒီးတမ့ၢ် အတမ့ၢ် တမ့ၢ်တခါဃီတဖျဲးဃီဒီး အဝဲဒၣ် Doctor Kevin တၢ်ရဲၣ်တၢ်ကျဲၤဘၣ်န့ၣ် အတနီၤနီၤ လၢတၢ်ဂ့ၢ်ဒ်ဃီတၢန့ၣ်ဒီး ပကတဲသကိး ဘၣ်ဃးလၢတၢ်လဲၤဝဲဒၣ်ဆူ ဟံၣ်ဝါန့ၣ် အိၣ်ဝဲဒၣ် တပတီၢ်ခံပတီၢ်, ဒီးတၢ်မၤဝဲဒၣ်ပယီၤတၢ်ဖံးတၢ်မၤန့ၣ် တမ့ၢ်လၢခဲခဲအံၤဘၣ်, KNU န့ၣ် မၤပယီၤတၢ်ဖံးတၢ်မၤလၢပျၢၤလၢကစၢၢ်လၢဘၣ်အိၣ်ယံၤအစိၤလံၤလံၤလံ, လၢဘိၣ်ပညါအစိၤန့ၣ် ဘၣ်မနုၤကီၢ်သူလ့ၤတန့ၢ်ဘၣ်န့ၣ် ဘၣ်အိၣ်တဖုခံဖုဒီးပှၤပိာ်ပယီၤခံက့လိက့လိန့ၣ် အိၣ်ဝဲဒၣ်တဖုန့ၣ်, အဝဲန့ၣ်တခါန့ၣ် ကးထီၣ်သးလၢတၢ်ပၢၢ်ဆၢကးထီၣ်ခီၣ်ထံးလံၤလံၤန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢပှၤတလွံၢ်ကလီၢ်ဘျဲၣ် လၢ ပှၤကညီအကျါ ဒီးခိၣ်နၢ်လၢအဒိၣ်ထီဖဲန့ၣ်န့ၣ် တပာ်ဃုာ်တဘျုးဂၤညါန့ၣ်ဒီး ပသ့ၣ်ညါန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ တနံၤညါဟီန့ၣ်န့ၣ် ဘၣ်ဃးဝဲဒၣ်လၢ KOA လဲၤဝဲဒၣ်ဆူ ဟံၣ်ဝါ ဒီးကတိၤသကိးတၢ်သ့ၣ်တဖၣ်န့ၣ်ဒီး တၢ်ကဲဘျုးကဲဖှိၣ်လၢပှၤကညီအဂီၢ်ဒ်လဲၣ် ပှၤတနီၤအဲၣ်ဒိးသ့ၣ်ညါဝဲနီၢ်ကီၢ်ဒီး ပကွၢ်က့ၤလၢ KOA အ page ပူၤန့ၣ်ဒီး တၢ်လီၤတံၢ်လီၤဆီ တၢ်ကတိၤကျါန့ၣ်ဒ် လၢယဖိသၣ်န့ၣ်ဒီး အဝဲ တၢ်ကတိၤတလီၤဆီဘၣ်, ဒီးယဆိကမိၣ်သးတၢ်လီၤတံၢ်လီၤဆီတနီၤမ့ၢ်ဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လီၤဆီဒီးပှၤလၢအလီၢ်ကီဒီးကီၢ်သူလ့ၤသ့ၣ်တဖၣ်န့ၣ် ယအဲၣ်ဒိးဟဲဖဲဒီး ယအဲၣ်ဒိးတဲတၢ်ဂ့ၢ်မိၢ်ပှၢ်န့ၣ်ဒီး ဘၣ်ဃးဒီးကီၢ်သူလ့ၤဒီးအတၢ်ဖံးတၢ်မၤ ဒီးတၢ်လဲၤဝဲဆူဒၣ်ဟံၣ်ဝါန့ၣ်ဒီးအလီၤဆီလိာ်သး ဒီးပဝဲလၢပလဲၤသ့ၣ်တဖၣ်န့ၣ်ဒ်လဲၣ်. အဝဲန့ၣ်ယအဲၣ်ဒိးဟဲက့ၤ update မၤဒုးနၢ်ပၢၢ်ပှၤလၢတသ့ၣ်ညါသ့ၣ်တဖၣ် တၢ်လီၤဆီတစဲးဖိ, ဒီးခံခါတခါ ယကဟဲက့ၤကဒါဒီးတၢ်ပဲာ်ထံနီၤဖးဘၣ်ဃးဝဲဒၣ်လၢပှၤကညီ လၢကီၢ်သူလ့ၤပူၤတဖၣ် ပှၤအိၣ်တဘျုးဖု ဘျုးကရၢ ဒီး အိၣ်ဃူအိၣ်ဖိးသ့ဧါတသ့ဧါ တၢ်လီၤဆီအိၣ်တအိၣ်ဧါ, ဒီးလၢခံကတၢၢ်ဒီးအဝဲဒၣ် တၢ်ဂ့ၢ်ဒ်ယတတဲဒံးဘၣ် ဘၣ်ဃးလၢသုးခိၣ်သုးနၢ်မတၤထီၣ်ကၠီသူကၠီဝါဒ်ယတတဲဒံးဘၣ် နာ်က့ဒီးတနံၤညါယတဲဒီးဖု Johnny အဂ့ၢ်တစဲးဖိနီၤ ဖု Johnny ဟီဒ်ဒီး အဝဲ သးပှၢ်လံ ဒီးယဆိကမိၣ်သးဒီးတယံာ်လၢၤဘၣ်ဒီး ကက့ၤလီၤအဃိန့ၣ်ဒီး ပှၤတဂၤလၢပမ့ၢ်အဲၣ်ဒိးတဲဂ့ၤတဲဝါဒီး ပဘၣ်တဲလၢအိၣ်မူဒံးခါ, ပမ့ၢ်တဲလၢအသံဘျီန့ၣ်ဒီး တကျိၤလၢပှၤကညီန့ၣ် အဝဲမ့ၢ်တဲတဲလၢအသံ, ဖု Johnny အတၢ်ဂ့ၤတၢ်ဝါဒီးအတၢ်အၢတၢ်သီဒီးတၢ်ဒ်ပှၤကညီတဂၤအသိးဟီန့ၣ်ဒီး အဝဲမ့ၢ်ခိၣ်နၢ်ဒ်လဲၣ်တဂၤန့ၣ်ဒီး ယအဲၣ်ဒိး တချုးဒံးလၢအသးသမူဟးထီၣ်အက့ၤသံဒံးဘၣ်န့ၣ်န့ၣ် ဒီးပတဆၢသံဆၢအီၤမးဘၣ် နာ်က့ပှၤသးပှၢ်ဒီးပှၤဘၣ်သံကိးနီၢ်ဂၤဒဲးလီၤ အဝဲန့ၣ် နာ်က့ဒီး ယအဲၣ်ဒိးလၢတၢ်ကစီၣ်ဖိဝဲအကစၢ်ဒၣ်ဝဲတချုးလၢ ခီဖျိဒီး လၢအခီၣ်ထံးမ့ၢ်ပတဲဂ့ၤတဲဝါဘၣ်ကအိၣ်က့ၤ လၢညါန့ၣ်ဒီးပတဲဂ့ၤတဲဝါအိၣ်က့ၤ ဒီးပတဲဆူးတဲဆါတဲတရီတပါန့ၣ်ကအိၣ်ဘၣ်ဖုဧါ, ဒ်လဲၣ်ဒီး နံၤညါဒီးတၢ်ကစီၣ်လၢအဝဲအဂီၢ်ဒီးကမ့ၢ်လၢခံကတၢၢ်တဘျီအဃိန့ၣ်ဒီး အဝဲန့ၣ်တၢ်ဂ့ၢ်လၢယအဲၣ်ဒိးတဲအီၤမ့ၢ်ဒၣ်တၢ်သၢခါဖိအံၤန့ၣ်လီၤ. အဃိဒီးတချုးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်န့ၣ် ဘၣ်ဃးဝဲဒၣ်လၢပှၤကညီဖိ ပှၤကညီဖိန့ၣ် ဒ်သိးယတဲမုၢ်ကအိၣ်ဝဲဒၣ်ခံကလုာ်ထီဘိန့ၣ်လီၤ. တၢတကလုာ်ဒီးအဝဲဒၣ်မၤဝဲဒၣ်ပယီၤထံရူၢ်ကီၢ်သဲးဒီး လဲၤက့ၤလိက့ၤလိပယီၤ ဘၣ်မနုၤတချုးယတဲဝဲဒၣ် KOA လဲၤဝဲဒၣ်မဟါလၢ Karen Organization of America, Karen Organization of America သ့ၣ်တဖၣ်ဒီး ပာ်ဖှိၣ်ဒီးလဲၤဝဲဒၣ်ဆူဟံၣ်ဝါန့ၣ် တၢ်ဂ့ၢ်ဒ်လဲၣ်န့ၣ်လီၤ. ပကဟဲက့ၤကဒါအံၤ ဖဲလၢ ကီၢ်ပှၤ British ဖိသ့ၣ်တဖၣ် 1947, 46, 47 န့ၣ်ဒီး ဖဲလၢ British ဖိသ့ၣ်တဖၣ်ပာ်တ့ၢ်ဝဲဒၣ် ကီၢ်ပယီၤဆၢကတီၢ်ဒီး ကဟ့ၣ်လီၤက့ၤဝဲဒၣ်တၢ်သဘျ့ဆူကီၢ်ပယီၤဆၢကတီၢ်န့ၣ် ပှၤကညီဖိသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်တၢ်သဘျ့န့ၣ် ပသ့ၣ်ညါ နသ့ၣ်ညါကိးနီၢ်ဂၤဒဲးန့ၣ်လီၤ. အဃိန့ၣ်ဒီး ပ ပယီၤသ့ၣ်တဖၣ်န့ၣ် လံၣ်အီၣ်ဝဲဒၣ်ပှၤကညီဖိလၢပျၢၤလၢကစၢၢ်လံၤလံၤလံၤ, အဝဲဒၣ် လီအီၣ်န့ၢ်ပှၤကညီဖိ ဒီးပှၤကညီဖိမၤတၢ်တုၤမုၢ်မဆါတနံၤညါ ဒီးပတပာ်ဒ့ၣ်ပာ်ကမၣ်ခိၣ်နၢ်သ့ၣ်တဖၣ်န့ၣ်ဘၣ်. ဘၣ်မနုၤလဲၣ် ပခိၣ်ပနၢ် ပပှၤကညီဖိသ့ၣ်တဖၣ် လဲၤတတုၤက့ၤတတုၤ အိၣ်လၢကစၢၢ်ခံကလိကျါ တၢ်ကူၣ်ဘၣ်ကူၣ်သ့တအိၣ်ယံၤဘၣ်. အဃိလဲၤတတုၤက့ၤတတုၤဘၣ်အဃိန့ၣ်ဒီး ပှၤလံၣ်အီၣ်လီအီၣ်အီၤ ဒီးအဝဲန့ၣ်ခါန့ၣ် ပတူၢ်လိာ်သ့န့ၣ်လီၤ. ဒီးတၢ်ပၢၢ်ဆၢနံၣ် 60 70 80 90 ကပှဲၤထီၣ်ဒီကယၤလီၤ. ပဟဲတုၤလၢထံဒိၣ်ကီၢ်လဲၢ်ဒီး ပပိာ်အိၣ်တယုၢ်ဒံးပှၤခံဒီး ပှၤလံၣ်အီၣ်လီအီၣ်ပှၤရုၢ်ရုၢ်ဒံးခါန့ၣ်ဒုး ပကွၢ်ပှၤကညီဖိလၢမဟါလၢအလဲၤဝဲဒၣ်လၢ အဝဲဒၣ် White House, White House တမ့ၢ်ဘၣ်မး ဖဲပဒိၣ်ပှၤတၢ်မၤလီၢ်ဟံၣ်လီၢ်ဃီလီၢ်ဖဲန့ၣ်ဒီး ပထံၣ်ဘၣ်လၢ လဲၤကတိၤသကိးတၢ်မ့ၢ်ဂ့ၤ တၢ်အိၣ်သးခဲလၢာ်တဲခဲလၢာ်ခဲဆ့န့ၣ်ဒီး ပှၤကညီအထံအကီၢ်ဒီးတၢ်သဘျ့တဖျၢၣ်န့ၣ်ဒီး တဟးထီၣ်လၢအထးခိၣ်ဘၣ်, ကီၢ်သူလ့ၤတဖျၢၣ်တဟးထီၣ်ဒိၣ်ဘၣ်. အဝဲန့ၣ် ကဲဒ်လဲၣ်ဒ်လဲၣ်ခါန့ၣ် ယတဲလၢတၢ်လံၣ်အီၣ်ပှၤကညီတဆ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 ီ တုၤလၢပှၤလၢဟဲအိၣ်လၢကီၢ်ချၢဒီး အိၣ်ဘၣ်ကၠိအိၣ်ဘၣ်ကီၢ်ဒီးပှၤလံၣ်အီၣ်ဟးပိာ်ပှၤခံက့ၤလိက့ၤလိဒံး. ဘၣ်မနုၤဒ်လဲၣ် ယတဲန့ၣ်လဲၣ်န့ၣ်ဒီး ပကွၢ်က့ၤဝဲဒၣ် တၢ်လၢမဟါလၢ ပဒီပုၢ်ဒီဝဲၢ်ပှၤကညီဖိလီၤ. ပထံရူၢ်ကီၢ်သဲးဒ်ဘၣ်သ့ၣ် ပ idea တဒ်သိးဘၣ်, ဒီးတမ့ၢ်လၢ ပသူၣ်က့ၣ်သးကါလိာ်ပသးတမ့ၢ်ဘၣ်. နာ်က့ဒီးအဝဲသ့ၣ်အတၢ်ထံၣ်န့ၣ်ဒီး လၢပဂီၢ်န့ၣ်ဒီး အလဲၤဝဲဒၣ် မ့ၢ်ဝဲဒၣ် ကီၢ်ပယီၤအ policy တခါန့ၣ်လီၤ. ဘၣ်မနုၤအဝဲလဲၤကတိၤတၢ် Canada အဝဲဒၣ်ဒီးတၢ်ခဲလၢာ်ခဲဆ့န့ၣ်ဒီး အမိၢ်လံၤမိၢ်ပှၢ်တမ့ၢ်ပှၤကီၢ်ပယီၤဖိန့ၣ်လီၤ. ဒီးမ့မ့ၢ်ဒ်န့ၣ်တၢ်သံကွၢ်ကွၢ်ဒီးဝဲ နထံတအိၣ်နကီၢ်တအိၣ်ဒံးဘၣ် ခဲဒီးနဘၣ်မၤဆိလၢကီၢ်ပယီၤတၢ်ဃူတၢ်ဖိးမူဝံၤမးဒီး လၢခံမးန့ၣ် ကဲဝဲဒၣ်တဆီတဆီ တၢ်သံကွၢ်ဒီးပှၤအါတက့ၢ်ပှၤစံးဆၢပှၤတဲကတၢၢ်ဒီး ကတိၤန့ၢ်ဝဲဒၣ်ဒ်န့ၣ် နာ်က့ဒီးယဟဲဖဲအံၤဒ်သိးလၢ ယကနီၤလီၤန့ၣ် သုတက့ဖိတက့ဖိဒ်သိးသုကနၢ်ပၢၢ်အီၤကရှဲအဂီၢ်န့ၣ်လီၤ. ပထံၣ်ဘၣ် ဖုဘိၣ်မၠါဒၣ်ဝဲတဘျီအခါန့ၣ်ဒီး မ့ၢ် ပယီၤကၠိဖိသ့ၣ်တဖၣ် ဟးကိးဟးဆှၢအီၤတလံ, ဟး campaign, ဟးကတိၤတၢ်, ဟးနုာ်လီၤ, ဟး lobby, နာ်က့ဒီး တၢ်ကတိၤလၢဟး lobby ဟးကတိၤတၢ်ခါတခါ နမ့ၢ်ကနၣ်ညါသုးခိၣ်ကျၢၢ်နဒါကစၢ်တဲဝဲန့ၣ် ပဟး နာ်က့ဒီး အဝဲဒၣ်န့ၣ် ဟးဝဲဒၣ်လၢပယီၤအထံရူၢ်ကီၢ်သဲးအဖီခိၣ်ခဲလၢာ်လီၤ. ဒီးတၢ်ကဲထီၣ်လိၣ်ထီၣ်ဘၣ် ဘၣ်မနုၤလဲၣ် နပိာ်ဝဲဒၣ်ပှၤပူဒီးလီတၢ်ဖု နပိာ်လၢ NUG အခံခဲကဲအီၤန့ၣ် လၢညါဒီးနပိာ်ဝဲဒၣ်လၢ အဝဲ ပယီၤလၢညါလၢ NLD အဖှဲကျါ နကိးဝဲမံၤယါလဲၣ်တနီၣ်ဘၣ်လၢၤဘၣ် အဝဲဒၣ် NCUUB အဝဲဒၣ် NCGUB န့ၣ် အဝဲဒၣ်ကိးဝဲဒၣ်လၢ National Coalition Government of the Union of Burma အဝဲဒၣ်ဟးပိာ်လၢကျဲန့ၣ်အခံ ခဲခဲဒီးပထံၣ်ဘၣ်လၢ ဒ်သိး IKO မ့ၢ်ဂ့ၤ KOA မ့ၢ်ဂ့ၤ IKO ဒီးပတထံၣ်ဘၣ်ကြီလၢၤဘၣ် International Karen Organization ပတထံၣ်ဘၣ်ကြီလၢၤဘၣ် နာ်က့လၢ မ့ၢ်လၢ KOA ဒီးအဝဲ ခီမလီၤမံလီၤဝဲဒၣ်လၢကီၢ်ပယီၤ federal အပူၤ ဒီး အံၤယွၤကလီၤဝဲတဲဒၣ် ဒီးအဝဲသူၣ်မံသးမုာ်ဝဲဒၣ်လၢကီၢ်ပယီၤထံရူၢ်ကီၢ်သဲး လၢတၢ်ဆီၣ်ထွဲဝဲဒၣ် KNU လၢလၢပှဲၤပှဲၤလၢ ဘၣ်ဃးဒီးတၢ်ရဲၣ်တၢ်ကျဲၤဟဲဒီးလၢ NUG လိၤလိၤန့ၣ်လီၤ. KNU ခဲန့ၣ်ဒီး အမ့ၢ်ကျိၤ ခီဖျိလၢ NUG သ့ၣ်တဖၣ်မၤအီၣ်ဝဲဒၣ် ကီၢ်ပယီၤထံရူၢ်ကီၢ်သဲးအဃိန့ၣ်ဒီး ဒီးပာ်ဖျါထီၣ်ဝဲဒၣ် တၢ်ဒုးထီဒါဝဲဒၣ်ပှၤကီၢ်ပယီၤဖိသ့ၣ်တဖၣ် လၢအမ့ၢ်ဝဲဒၣ် သုးမီၤစိရိၤကိးဝဲဒၣ်လၢ သုးမီၤစိရိၤသ့ၣ်တဖၣ်အဃိန့ၣ် လၢခုးလၢပယီၤဟံးန့ၢ်ဆူၣ်တၢ်စိတၢ်ကမီၤပှၤတဖုအဃိန့ၣ်န့ၣ် ဒီးဟံးန့ၢ်ဝဲဒၣ်တၢ်ဂီၤတၢ်ဖီၣ်လၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ပယီၤဟးခးလီၤတၢ်ဟးမၤပိာ်ဖးတၢ်သ့ၣ်တဖၣ်န့ၣ်အဃိန့ၣ်ဒီး ပထံၣ်ဘၣ်လၢ NGO တၢ်ကရၢကရိ လၢဟီၣ်ခိၣ်ချၢဒ်သိးယတဲတ့ၢ်လံ တၢ်သ့ၣ်တဖၣ်ဒီးတၢ်ခဲလၢာ်ပှၤကညီအိၣ်ဒီးအသူအိၣ်ဒီးအဝါအိၣ်ဒီး ထိၣ်သူအိၣ်ဒီးသကိး ဆီဝါအိၣ်ဒီးသကိးအဃိန့ၣ်ဒီး ပ KNU န့ၣ်ဒီး အဝဲခဲခဲန့ၣ်ဒီး ဘၣ်ဃးလၢထံရူၢ်ကီၢ်သဲးလၢကီၢ်ပယီၤပူၤန့ၣ်န့ၣ် အဝဲအမိၢ်အပၢ်န့ၣ်ခဲ NUG လီၤ. NUG လီၤ. ဘၣ်မနုၤလဲၣ်အဃိန့ၣ်န့ၣ် ပထံၣ်ဘၣ်လၢပဒီပုၢ်ဝဲၢ်လၢပှၤကညီဖိ လၢအပိာ်ဝဲဒၣ်ကီၢ်ပယီၤထံရူၢ်ကီၢ်သဲးအခံသ့ၣ်တဖၣ် ဒီးပှၤလၢအပိာ်ဒီးဟံးဒီး ယလဲၤ comment လီၤန့ၣ် ယတဲဝဲဒၣ် comment ဒီး အဝဲ ပှၤလၢအလဲၤမၤလၢ DC ဒီး ယလဲၤ comment ယတဲ ဒ်ဝဲဖုမၤရှး ဖုမၤရှးအစုၣ် အပျၢ်မး ပဒိၣ်မၤရှးန့ၣ်မ့ၢ်ပှၤကညီဆိကတၢၢ်တဂၤလၢပထံၣ်ဘၣ်လၢအကတိၤဝဲဒၣ်ကီၢ်ပယီၤ federal လၢ influence အဝဲပိာ်ဖးသးကလါဒီး ပှၤကညီဖိကျါဒီးပှၤပိာ်အခံဒီဒူၣ်န့ၣ်လီၤ. ပှၤပိာ်အခံအါအါဂီၢ်ဂီၢ်န့ၣ်လီၤ တၢ်လၢမၤရှးန့ၣ် ဒီးအဖိအလံၤ တုၤမုၢ်မဆါတနံၤညါလီၤ. ဒီးပတဲတ့ၢ်လၢမၤရှး ဖုမၤရှး ပဒိၣ်မၤရှး တၢ်ကိးလၢပဒိၣ်မၤရှး လၢအကဲဒၣ် KNU နီၢ်ကီၢ်ဒီးတမ့ၢ်ပဒိၣ်ဘၣ်ဒၣ် အကဲ KNU အဃိဒီး KNU မၤရှးဝဲန့ၣ်န့ၣ် အသွံၣ် အစုၣ်သ့ၣ်တဖၣ်န့ၣ် အိၣ်တ့ၢ်ဒီးပှၤကညီဖိအကျါဒီဒူၣ်န့ၣ်လီၤ. အတဘၣ်ဃးလၢထံသဘျ့ကီၢ်သဘျ့နီတမံၤဘၣ် နီတခါဘၣ် တၢ်ဖံးတၢ်မၤသ့ၣ်တဖၣ် ယက့ၤကွၢ်အံၤလၢအတၢ်ကတိၤ အကတိၤလီၤတၢ်မ့ၢ်ဂ့ၤ အသူတၢ်ကတိၤဘၣ်ဃးဒီးပှၤကညီတၢ်ခွဲးတၢ်ယာ်တၢ်သဘျ့နာ်က့ဒီး တၢ်မိၢ်လံၤမိၢ်ပှၢ်န့ၣ်ဒီး အတၢ်န့ၣ်လဲၤဝဲဒၣ်လၢကီၢ်ပယီၤ အကမျၢၢ်တဂၤအတၢ်ကတိၤ ကီၢ်ပယီၤပှၤမၤတၢ်ဖိလၢကီၢ်ပယီၤတဂၤ အတၢ်ကတိၤအတကွီၢ်ပူၤန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢ ဖုပဒိၣ်မၤရှးအစုအပျၢ်သ့ၣ်တဖၣ်န့ၣ် ယွၤလီၤဝဲဒၣ်လၢပပှၤသးစၢ်တုၤမုၢ်ဆါတနံၤညါအံၤအဖိလံနီၤ. အဃိန့ၣ်ဒီး ဖဲအိၣ်လၢအမဲရကၤလံ ပလဲၤထီၣ်လဲၤထီပဆိ ပကမၤထူၣ်ဖျဲးပပှၤကလုာ် ပကသူၣ်ထီၣ်က့ၤပထံပကီၢ်နာ်က့ဒီး ပှၤအိၣ်ဒံးတဒူၣ်ဒံး အဃိဒီးအဝဲသ့ၣ်တဖၣ် ကိးလီၤသးလၢပှၤ ပာ်လီၤသးလၢပှၤသ့ပှၤဘၣ်ယံၤမး ဒီးပှၤဒိၣ်ယံၤ ပှၤ control တၢ်န့ၢ်ယံၤ အဲၣ်ဒိးပာ်လီၤသး ခီမ့ၢ်ဒီး သူၣ်ထီၣ်တၢ်ကရၢကရိမံၤ ဒီးအဝဲဒၣ်ဂဲၤလိာ်ဝဲဒၣ်လၢကီၢ်ပယီၤ တၢ်မုာ်တၢ်ခုၣ်မ့ၢ်ဂ့ၤ, ကီၢ်ပယီၤတၢ်ဆီတလဲကအိၣ်ထီၣ်မ့ၢ်ဂ့ၤ, ကီၢ်ပယီၤ တၢ်ဒိၣ်ထီၣ်ထီထီၣ်မ့ၢ်ဂ့ၤ, ပှၤသ့ၣ်တဖၣ်အံၤ ပထံၣ်လၢအကါဝဲဒၣ်ဆ့ကညီ ဒီးကတိၤပှၤကညီကျိာ် နာ်က့ဒီးတမၤဝဲဒၣ် ပှၤကညီမိၢ်ပၢ်ဖံဖု ပဝံပမီၢ်သ့ၣ်တဖၣ် တၢ်ကတိၤနီတထံၣ်ဘၣ်. နာ်က့ဂ့ၤလံ အဝဲန့ၣ်န့ၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအလဲၤ အဃိန့ၣ်ဒီး တၢ်လဲၤဝဲဒၣ်ဆူ DC န့ၣ်ဒီး လၢကလုာ်ဂၤခိၣ်နၢ် အမဲရကၤပဒိၣ်ပှၤသ့ၣ်တဖၣ်န့ၣ်ဒီး အဒိးန့ၢ်ဘၣ်ဝဲဒၣ် တၢ်ဂ့ၢ်ခံကလုာ်န့ၣ်လီၤ. ပှၤကညီလဲၤတၢ်တကလုာ် လၢမ့ၢ်ဝဲဒၣ် ဖိၣ်ဃဲကီၢ်ချၢ ပဒိၣ်အဖၢန့ၣ်ဒီး တလဲၤဃ့ဒီးတၢ်တိစၢၤမၤစၢၤ မၤစၢၤပပှၤကလုာ်နီတမံၤဘၣ်. လၢပပှၤကလုာ်ကအိၣ် တၢ်ကသ့ၣ်ညါအီၤလၢအကအိၣ်လီၤဆီ, ပမ့ၢ်ပှၤတကလုာ် ပတဘၣ်ဃး ပတမ့ၢ်ပှၤကီၢ်ပယီၤဖိဘၣ်, ပမ့ၢ်ပှၤကီၢ်သူလ့ၤပလီကီပထံပကီၢ် ပအဲၣ်ဒိးသူၣ်ထီၣ်က့ၤပထံပကီၢ် ပဘၣ်မၤဒ်လဲၣ် ဒီးပထံပကီၢ်န့ၣ်ဒီးတၢ်ဂ့ၤတၢ်ဝါမနုၤလဲၣ်, အမဲရကၤပဒိၣ်ပှၤသ့ၣ်တဖၣ် လီကီမနုၤလဲၣ်, ပဘၣ်မၤဒ်လဲၣ် ဒ်သိးလၢပပှၤကလုာ်သ့ၣ်တဖၣ်အံၤ ပသုတမ့ၢ်ပှၤပယီၤဖိ ပမ့ၢ်ဒၣ်ပှၤကီၢ်သူလ့ၤဖိ ပှၤကညီဖိန့ၣ်ဒီး ဘိၣ်ရၤလီၤသးလၢဟီၣ်ခိၣ်ဒီဖျၢၣ် ပကကဲသူၣ်ထီၣ်က့ၤပထံပကီၢ်န့ၣ်ဒီး အမဲရကၤ မ့ၢ်တ့ၢ်ထံကီၢ်လၢအဒိၣ်ထီ နမ့ၢ်က့ၤထံကီၢ်ဖဲတၢ်ပာ်ကဲအီၤလၢဟီၣ်ခိၣ်ဒီတဖျၢၣ်ညါ, အဃိန့ၣ် ပဝဲလၢပမ့ၢ်ပှၤကညီ ပမ့ၢ်ဒၣ်တၢ်ဘၣ်တ့ဒ်သိးသိး သုမ့ၢ်ပှၤတကလုာ်အသိးန့ၣ်ဒီး တၢ်လၢပလိၣ်ဘၣ်ဝဲအံၤန့ၣ်န့ၣ် နမၤစၢၤပသ့ဒ်လဲၣ်. ပတမ့ၢ် ပတအဲၣ်ဒိးဆီတလဲကီၢ်ပယီၤ အတၢ်သိၣ်တၢ်သီ ပတအဲၣ်ဒိးဆီတလဲကီၢ်ပယီၤ အတၢ်အ့ၣ်လိာ်ဆိးက့ တၢ်နီတမံၤဘၣ်. ပတအဲၣ်ဒိးမၤဘၣ်ဃးပသးဒီးအဝဲသ့ၣ်တဖၣ်ဘၣ်. အဃိန့ၣ် ပအဲၣ်ဒိးသူၣ်ထီၣ်က့ၤပထံပကီၢ်ပတၢ်သဘျ့ ပဘၣ်မၤဒ်လဲၣ်, ဒီးတၢ်ဟ့ၣ်ကူၣ်ဟ့ၣ်ဖးန့ၣ်အိၣ် ဘၣ်မၤဒ်လဲၣ် တၢ်အိၣ်ဃူတၢ်ဖိး. အဃိန့ၣ်ဒီး ပှၤလဲၤခံဖုတဖုအံၤန့ၣ်ဒီး ပှၤကညီယ့ၢ်လီၤ, ကးဆ့ကၤတဘ့ၣ်ဃီလီၤ. တမ့ၢ်ဂ့ၤဒီး ပဝဲပှၤအိၣ်လၢကီၢ်ပယီၤခဲလၢာ်ကလုာ်ဒူၣ်ဖိခဲလၢာ် ပမ့ၢ်ဒၣ်ပှၤကီၢ်ပယီၤဖိလီၤ. ပကဘၣ် ဒီးမ့ၢ်ဒ်န့ၣ်ဟီန့ၣ်ဒီး လၢကီၢ်အမဲရကၤအဂီၢ်န့ၣ်ဒီး မ့ၢ်ဝဲဒၣ်တၢ်ဆိကမိၣ်ဖးဒိၣ်ဖးကီ တခါညါဘၣ်မနုၤလဲၣ်, ပဟဲလၢကီၢ်ပယီၤဒီတဘ့ၣ်ညါအပူၤ, နခဲလၢပတဲလၢကီၢ်ပယီၤဒီတဘ့ၣ်ညါအပူၤန့ၣ်ဒီး ပှၤတက့ၢ်ပှၤဟဲကတိၤဝဲဒၣ် ပှၤဟဲတဘျုးဖုတဘျုးပူၤလံ တၢ်လၢကီၢ်အမဲရကၤဟံၣ်ဝါန့ၣ်ဒီး ပှၤလဲၤတဘျုးဖုလံ ပှၤဟဲလၢကီၢ်ပယီၤန့ၣ်န့ၣ် ပှၤကီၢ်ပှၤဟဲလၢကီၢ်ပယီၤပူၤ ကဆ့ၣ်တလၢအမတၤ ပှၤကညီအမတၤ ပှၤဟဲတဘျုးဖုလံ အလဲၤကတိၤန့ၣ် အါတက့ၢ်လၢအတၢ်ကတိၤန့ၣ်ဒ်သိးသိး အတၢ်ကတိၤဒ်သိးသိး ပအဲၣ်ဒိး ပယီၤန့ၣ်မၤဆူၣ်မၤစၢၤ ဟးမၤသံမၤဝီတၢ် ပပှၤကလုာ်ဘၣ်ကီဘၣ်ခဲလၢဒဲကဝီၤပူၤ အဝဲဒၣ်တအီၣ်ဘၣ်အီဘၣ် ပတၢ်တိစၢၤမၤစၢၤ ပ ဝဲဒၣ် ပ ခီဖျိဒီး ပှၤကတိၤအါတက့ၢ်အတၢ်လဲၤဝဲဒၣ် တ design ခီဖျိဒီး လဲၤဒၣ်ဒ်သိးသိး နာ်က့ဒီးပှၤအိၣ်တဖုလၢအမ့ၢ်ဒၣ် ဖိၣ်ဃဲကီၢ်ချၢပဒိၣ်ဒီးအတၢ်ကတိၤလီၤဆီ ဒီး လၢတၢ်ကတိၤလီၤဆီဒံးအဃိန့ၣ်ဒီး ပမ့ၢ်ဘၣ်ကွၢ်က့ၤလၢ percentage အ percent န့ၣ်န့ၣ် အဝဲ ကီၢ်အမဲရကၤပဒိၣ်ပှၤဂီၢ်န့ၣ် မ့ၢ်တၢ်ကီတၢ်ခဲတခါဘၣ်မနုၤလဲၣ် ပှၤ 95 မျးကယၤဟဲကတိၤန့ၣ် ဒ်သိးသိး ထဲပှၤ 5 မျးကယၤကတိၤလီၤဆီန့ၣ်ဒီး ပကဘၣ်ဟံးန့ၢ်ပှၤဖဲလဲၣ်တဖုအတၢ် ပှၤလၢကီၢ်ပယီၤ 95 မျးကယၤ အဲၣ်ဒိးသူၣ်ထီၣ်ကီၢ်ပယီၤဒီးတၢ်မုာ်တၢ်ခုၣ်တၢ်ဃူတၢ်ဖိးတၢ်တမံၤဃီလီၤ. န 5 မျးကယၤ နဟဲကတိၤတၢ်လီၤလီၤဆီ တၢ်ဂ့ၢ်တၢ်ကျိၤလီၤလီၤဆီဆီန့ၣ်ဒီး ပဘၣ်မၤဒ်လဲၣ်, တၢ်သံကွၢ်န့ၣ်အိၣ်ထီၣ် ပှၤကမၤစၢၤဝဲဒၣ် ပှၤ 95 မျးကယၤ မ့ၢ်ပှၤကမၤစၢၤဝဲဒၣ် 5 မျးကယၤန့ၣ်လဲၣ် နဆိကမိၣ်စ့ၢ်ကီး အန့ၣ်တၢ်သံကွၢ်အိၣ်ထီၣ်ဝဲ, နာ်က့လၢဖိၣ်ဃဲကီၢ်ချၢပဒိၣ်အဂီၢ်န့ၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်ဂ့ၢ်ကီလၢကဘၣ်စံးဆၢဘၣ်, တမ့ၢ်တၢ်ဂ့ၢ်ကီလၢတၢ်ဘၣ်စံးဆၢဘၣ်. အဃိဒီးပကွၢ်က့ၤ အမဲရကၤ history ပသ့ၣ်ညါလီၤ. အမဲရကၤဒီတဘ့ၣ်ညါလၢဘၣ်တၢ်ပၢအီၤလၢ British အစိၤဆၢကတီၢ်န့ၣ်ဒီး နသ့ၣ်ညါ colony အစိၤဆၢကတီၢ်, ပှၤလၢကဂဲၤဆၢထၢၣ်က့ၤဒီးတမ့ၢ်ပှၤဒီထံဒီကီၢ်ယံၤဘၣ်. ပှၤအိၣ်လၢဘီမုၢ်လၢ British အဘီမုၢ်ပူၤန့ၣ် အကထုးဖးသးခဲလၢာ်ယံၤ ဘၣ်မနုၤလၢအမဲရကၤဘၣ်မ့ၢ်ထံကီၢ်တဘ့ၣ်လၢအဘၣ်ထုးဖးသးဆိကတၢၢ်လဲၣ်. ဘီမုၢ်အိၣ်ဒီဒူၣ်ဒီး ခီဖျိပှၤ 95 မျးကယၤန့ၣ် တထုးဖးသးဒီး ဘၣ်မနုၤပှၤ 5 မျးကယၤကဘၣ်ထုးဖးသးလၢ British အဘီမုၢ်လဲၣ် လၢပကိးလၢအမဲရကၤလဲၣ်. ပအဲၣ်ဒိးမၤတၢ်ပတၢ်, ပအဲၣ်ဒိးအိၣ်ဒံးပှၤတကလုာ် ဒီးပနာ်န့ၢ်လီၤန့ၢ်ပသး ပနာ်လီၤန့ၢ်ပဂံၢ်ပဘါ, ဘၣ်တၢ်တ့ပှၤလၢပစုပခီၣ်ဒၣ်ဝဲ, ပသ့ၣ်အိၣ်ပဝးအိၣ်, ပထံအိၣ်ပနိအိၣ်, တၢ်ခဲလၢာ်ခဲဆ့န့ၣ်ဒီး အခီပညီဒီး အဝဲခဲအံၤကဲထီၣ်ဝဲဒၣ်သံကွၢ်ဖးဒိၣ်တခါ လၢကီၢ်အမဲရကၤပဒိၣ်ပှၤခိၣ်နၢ်သ့ၣ်တဖၣ်အဂီၢ်, အဃိန့ၣ်ဒီး တယံာ်ဘၣ်ဒ်ဖိၣ်ဃဲကီၢ်ချၢပဒိၣ်နာ်က့ဒီး ကလဲၤကဒါက့ၤလီၤ. ဒုးသ့ၣ်နီၣ်တၢ်ဆိ သုတၢ်ဆၢကတီၢ်မ့ၢ်ဘူးဒီး ပကတဲထီၣ်က့ၤ ပတလဲၤဒ်တၢ်ဟုၣ်တၢ်ဘျၣ်အသိးဘၣ်. တတၢၢ်န့ၣ်ဒီး ခဲခဲအံၤန့ၣ်ဒီး မ့ၢ် ပကလဲၤအီၤ လၢညါဒီးပလဲၤဒီး အါ ခီဖျိ 80 မၤကယၤန့ၣ်ဒီး ကဲဝဲဒၣ် advocacy ဝဲဒၣ်ခီဖျိဒီး လဲၤကတိၤန့ၢ်ခဲဒၣ် human right ပၢ် နာ်က့ဒီး ပဃဲကီၢ်ချၢမ့ၢ်လဲၤအီၤသီတဘျီဒီး အတမ့ၢ်လၢဒ်န့ၣ် ကလဲၤ follow အါက့ၤ တၢ်ဂ့ၢ်လၢပဆှၢထီၣ် လၢဘၣ်ဃးဝဲဒၣ်လၢ separation, separatist တၢ်ထုးဖးသးသ့ၣ်တဖၣ်န့ၣ်န့ၣ် ပဘၣ်တဲတၢ်ဂ့ၢ်ဝဲန့ၣ်လီၤ. ဘၣ်မနုၤ ပကီၢ်သူလ့ၤ ပဘိးဘၣ်ရၤတၢ်သဘျ့ဝံၤလံ. အဃိဒီးကီၢ်သူလ့ၤပဒိၣ်ပှၤန့ၣ် ကဘၣ်ဃုထၢထီၣ်ဝဲဒၣ် ပှၤလၢကဘၣ်လဲၤလီၤ lobby team န့ၣ် ကဘၣ်တဲ ပှၤကညီတၢ်ဖံးတၢ်မၤ တၢ် 500% ဝဲန့ၣ်န့ၣ် ပှၤတနီၤဆိကမိၣ်လၢမၤနၢၤတၢ်တသ့လၢၤဘၣ်. တၢ် 75% န့ၣ် အတကတၢၢ်တကတၢၢ်နီတဘျီဘၣ် တၢ်တခါန့ၣ်န့ၣ် အကလီၤပှီၢ်ထီၣ်တၢ်လီၤ ဒီပုၢ်ဝဲၢ် ပှၤကညီန့ၣ် အမၤပယီၤအတၢ်မၤလၢပျၢၤလၢကစၢၢ်လံနာ်က့ဒီး အလဲၤထီၣ်လဲၤထီတန့ၢ်နီတဘျီဘၣ်. အတကတၢၢ်တကတၢၢ်နီတဘျီဘၣ်. အ့ၣ်လိာ်တိၢ်နါလိာ်သး ကဲဒိၣ်ကဲပှၤ အီၣ်လိာ်ဝၤလိာ်သး မၤသံမၤဝီလိာ်သးန့ၣ်လီၤ. အဃိန့ၣ်ဒီး ဘၣ်ဃးဒီးတၢ်လဲၤဝဲဒၣ်ဆူ KOA လဲၤဝဲဒၣ်ဆူ White House န့ၣ်မ့ၢ်ဒၣ်ကီၢ်ပယီၤဒီတဘ့ၣ်ညါ ကလဲၤဝဲဒၣ်ဒ်ပှၤကီၢ်ပယီၤဖိအခၢၣ်စးအသိးန့ၣ်လီၤ. အဝဲန့ၣ် ဘၣ်မနုၤလဲၣ် တၢ်ဆိကမိၣ်လၢပှၤကညီန့ၣ် ပအိၣ်ဒီးထံဒီးကီၢ်န့ၣ် အတဆိကမိၣ် တၢ်ဆိကမိၣ်လီၤန့ၣ် သံလၢာ်လံ. အဃိန့ၣ်ဒီးမ့ၢ်ဖိၣ်ဃဲကီၢ်ချၢလၢလဲၤ တမ့ၢ်လဲၤကီၢ်ပယီၤခၢၣ်စးဘၣ်, လဲၤဝဲဒၣ်ကီၢ်သူလ့ၤခၢၣ်စး နအဲၣ်ဒိးတဲတၢ်ဒီး ဟ့ၣ်သုတၢ်ဒိမုၢ်ကဝံၤလံ. ဘၣ်မနုၤလၢတၢ် 5% အံၤန့ၣ်ဒီး ပဘၣ်ဆၢထၢၣ်ဒ်လဲၣ် ပဘၣ်မၤဒ်တၢ်လဲၣ်. ပှၤ 75% ကီၢ်ပယီၤ ပှၤဟဲလၢကီၢ်ပယီၤပူၤလဲၤကတိၤတၢ်အါတက့ၢ်တၢ်တမံၤဃီ ဘၣ်သ့ၣ်သ့ၣ်နသးကဆံး ဘၣ်သ့ၣ်သ့ၣ်နသးကလီၤဘှါ လၢတၢ်ဂ့ၢ်ဝဲအဖီခိၣ်န့ၣ်လီၤ. သးဆံးနီတစဲးတဂ့ၤ, သးဟးဂီၤနီတစဲးတဂ့ၤ, ကီၢ်သူလ့ၤဖိသ့ၣ်ဧၢ, ယမ့ၢ်ဟ့ၣ်သုတၢ်ဒိလၢထံကီၢ်လၢ အဘၣ်တၢ်ဒီးဒ်သိးပှၤဒီးလၢခံဒီးခံဒီးထံကီၢ်န့ၣ်အိၣ်ဒီဒူၣ်, နာ်က့ဒီး အလီၤမၢ်စ့ၢ်ကီးအိၣ်ဝဲဒၣ်စှၤဘ့ၣ်န့ၣ်လီၤ. အဃိန့ၣ်န့ၣ် အဝဲအံၤဘၣ်ဃးဒီးတၢ်လဲၤဆူဟံၣ်ဝါဒီး ပတတဲတရီတပါ ဘၣ်နီတဖုနီတဂၤဘၣ်. အဃိတၢ်မၤဒီးကီၢ်ပယီၤထံရူၢ်ကီၢ်သဲးန့ၣ် လၢပျၢၤလၢကစၢၢ်လံၤလံၤလံ တမ့ၢ်ပှၤတကျးအံၤခဲခဲအံၤဘၣ်, တမ့ၢ်ပှၤတစိၤခဲခဲအံၤဘၣ်. အဃိဒီး တၢ်ပာ်ဒ့ၣ်ပာ်ကမၣ်လိာ်သးအလီၢ်တအိၣ်ဘၣ်. ဘၣ်မနုၤပဟဲအိၣ်မူန့ၣ်ဒီး ပအိၣ်လၢတၢ်လီၢ်ဒီး ပထံရူၢ်ကီၢ်သဲး ပတၢ်ဖံးတၢ်မၤ ပတၢ်ဖံးအီၣ်မၤအီၣ်န့ၣ် အတဒ်သိးလိာ်သးဘၣ်, ပတၢ်ဆိကမိၣ်တဒ်သိးလိာ်သးဘၣ်. အဃိန့ၣ်ဒီး ပကမၤတၢ်လၢတၢ်အိၣ်သးအဖီခိၣ်တနီၤကအိၣ်ဝဲဒၣ်. အဃိန့ၣ်ဒီး KOA လဲၤဝံၤလံ. နာ်က့ဒီး မ့ၢ်ဖိၣ်ဃဲကီၢ်ချၢကဒိၣ်န့ၣ် အလဲၤဃဲးဃဲးလံ, နာ်က့ဒီး ကလဲၤကဒါက့ၤ, ကလဲၤကဒါက့ၤဒီးန့ၣ် ဒုးသ့ၣ်နီၣ်ဆိသုန့ၣ်လီၤ. ဒီး အဝဲဘၣ်ဃးတၢ်လဲၤတၢ်လီၤဆီ, တၢ်လီၤဆီဒီး ပဟ့ၣ်သုတၢ်မုၢ်လၢ်အိၣ်ထဲလဲၣ်, တၢ်မုၢ်လၢ်တအိၣ်ထဲလဲၣ် သုထံၣ်ဝံၤလံ, တၢ် 75%, 5% ဝဲန့ၣ်ဒီး နသးလီၤဘှံးဧါ. မ့တမ့ၢ်နဆိကမိၣ်ဒ်လဲၣ်, နဘၣ်မၤဒ်လဲၣ်. တၢ်လၢနတၢ်တခါ နသ့ၣ်ညါတၢ်ဝဲအံၤထူလီၤန့ၣ်ဒီး ပှၤတဲနာ်က့ နလဲၤဂုာ်ထူလၢနကစၢ်, ပတဲလၢထူဘၣ်, ပတဲလၢမ့ၢ်တပၢၢ်နဖီၣ်လၢနကစၢ်န့ၣ်ဒီး နတိာ်လီၤနဖီဒီးအမံ နခွဲးလီၤလၢခွးပူၤ, ပှၤဟဲတဲဒၣ်က့ဝဲ, မ့ၢ်ပၢၢ်သးဖီ, ပှၤဟဲဒၣ်က့အဂၤ 100 200, မ့ၢ်ပၢၢ်သးဖီ, နကစၢ်နသ့ၣ်ညါဂ့ၤကတၢၢ်လီၤ, မ့ၢ်နဖီ ဒီးပှၤကးအီၣ်ကိာ်သ့ၣ်တဖၣ်န့ၣ် ဒီဒူၣ်ဒီထၢ, ဘၣ်ဆၣ်လၢဟီၣ်ခိၣ်ချၢဒီး ပှၤက့ၤလၢနီၣ်ဂံၢ်တခါန့ၣ်လီၤ. အမ့ၢ် ဘၣ်ကဲတၢ်ပှၤ 95 ဂၤညါဒီး တဲဝဲလၢမ့ၢ်ကပၢၢ်ဒီး တမ့ၢ်နဖီဘၣ်န့ၣ် နၤတဂၤဒီး ပှၤစှၤဂၤဒီး ပှၤယဲၢ်ဂၤဒီး နတဲလၢနဖီဒီး ပှၤဟံးလၢအနီၣ်ဂံၢ်အါတခါန့ၣ်လီၤ. ဟီၣ်ခိၣ်ချၢတၢ်မၤအသးကါအံၤအိၣ်ဝဲဒၣ် ပှၤဟံးလၢနီၣ်ဂံၢ်နီၣ်ဖီ ပှၤတဟံးလၢတၢ်ဘၣ်တၢ်မ့ၢ်တၢ်တီခါန့ၣ်ဘၣ်. အဝဲန့ၣ် အကဲဝဲ တၢ်လၢအိၣ်ပာ်လီၤသးလၢဟီၣ်ခိၣ်တဘ့ၣ်အံၤအဖီခိၣ်န့ၣ်လီၤ. အဃိန့ၣ်ဒီး ဘၣ်ဃးဝဲဒၣ်တၢ်လဲၤဆူဟံၣ်ဝါ လၢ ပှၤကညီလၢအမၤဝဲဒၣ်ကီၢ်ပယီၤထံရူၢ်ကီၢ်သဲး, ပှၤကညီလၢအမၤပှၤကညီအတၢ်န့ၣ်န့ၣ် သုဆိကမိၣ်စၢ်ကွၢ်, ဟ့ၣ်သုထံန့ၣ်ဒီး လၢခံမတၤကမၤနၢၤတၢ်လဲၣ်, လၢခံမတၤကအိၣ်ဖျါတၢ်လဲၣ်. အဝဲလဲၤဝဲန့ၣ် ထံၣ်ဝဲလၢအဂ့ၤလၢပှၤကညီအဂီၢ် ပှၤကိးကလုာ်ဒဲးအဂီၢ်, ဝဲပလဲၤ ဝဲထံၣ်လၢအဂ့ၤလၢပှၤကညီအဂီၢ်, အဂ့ၤလၢပှၤကိးကလုာ်ဒဲးအဂီၢ်, နာ်က့ဒီးပမၤပှၤကညီတၢ် မ့ၢ်ပှၤကညီပတၢ်မ့ၢ်အိၣ် ပတၢ်မ့ၢ်မ့ၢ်တၢ် တၢ်ပာ်ဂၢၢ်ပာ်ကျၢၤန့ၣ် လၢပှၤကလုာ်ဂၤအဂီၢ်န့ၣ်ဒီး တၢ်ကဲဘျုးကဲဖှိၣ်န့ၣ် ကဲထီၣ်ဝဲဒၣ်တဆီတဆီန့ၣ်လီၤ. ပတလဲၤမၤဘံဘူဆးဃးဒီဘ့ၣ်အီၤဘၣ်. အဝဲန့ၣ်တၢ်လီၤဆီထဲထဲန့ၣ်လီၤ. တဲပၠးန့ၢ်သု ကဲဟဲက့ၤကဒါအံၤဒီး တစဲးဖိလၢဘၣ်ဃး လၢထံလီၢ်ကီၢ်ပူၤ တၢ်အိၣ်သးလၢမုၢ်မဆါတနံၤညါအံၤ ဘၣ်ဃးလၢတၢ်ဒုးတၢ်ယၤမ့ၢ်ဂ့ၤ, တၢ်လီၤတံၢ်လီၤဆီဒုတအိၣ်ဘၣ်. တၢ်လၢပအဲၣ်ဒိးဒုးသ့ၣ်နီၣ်လိာ်သကိးပသးဒုဒီး ဖဲလၢကီၢ်သူလ့ၤပူၤခဲခဲအံၤဒု တၢ်လၢပှၤဘၣ်ကွၢ်ဆၢၣ်မဲာ်အဒိၣ်ကတၢၢ်တခါ ပနၢ်ဟူအတၢ်ကစီၣ်လၢအတမုာ်ဘၣ်တခါန့ၣ်ဒု အဖးတမုာ်ညါ, ဖးတမုာ်ညါ, အတမုာ်စံးတၢ်ဟီန့ၣ်န့ၣ် ပှၤတဂၤလၢပှၤမုၢ်လၢ်အီၤ, ပှၤတဂၤလၢပှၤဃုထၢအီၤ, ပှၤတဂၤလၢ ပှၤနာ်န့ၢ်အီၤ ယၤမ့ၢ်ဂ့ၤ နၤမ့ၢ်ဂ့ၤ န့ၣ်ဒီး အဖျါလီၤဂာ်လၢပစံၣ်ညီၣ်ဘူးကသ့လၢ အခီပညီန့ၣ်ဒီး အသူအီၤတသ့လၢၤဘၣ်. အိၣ်ဒၣ်ကမၤဖျိဂ့ၤ ကမၤဖျိဂ့ၤ ကမၤဖျိဂ့ၤအစိၤကကအံၤလီၤ. အဝဲန့ၣ်န့ၣ် အလီၤဂာ်ဒ်န့ၣ် ပမ့ၢ်တဲယၤန့ၣ်ဟီဒီး လီၤဂာ်ဒီးဘၣ်ဒိဆါပတယူးယီၣ်ပာ်ကဲ ဘၣ်မနုၤလဲၣ်. ယဟဲက့ၤတချုးလၢယလဲၤဝဲဒၣ်လၢဖုကၠီၤနံၤအဂ့ၢ်ဘၣ်န့ၣ်ဒီး ပအဲၣ်ဒိးတဲ ဘၣ်မနုၤလဲၣ် ပထံၣ်လၢ comment ပူၤန့ၣ် ဟဲထီၣ်ဒီဒူၣ် ပတဲပပဲာ်ထံနီၤဖးတၢ်ဖုဘီန့ၣ်လီၤ. ဖုဘီန့ၣ်ဒီး ပှၤသံကွၢ်န့ၣ် နထံၣ်ဒ်လဲၣ် လၢ comment န့ၣ် နထံၣ်ဖုဘီဒီးဖုနဒါန့ၣ် ကဖီၣ်လိာ်စုကမၤသကိးတၢ် ကဲထီၣ်တမံၤဃီကသ့ဧါ. ပမ့ၢ်ဘၣ်ကွၢ်က့ၤန့ၣ်န့ၣ် ဝဲဒၣ်ဖီၣ်လိာ်စုကသ့ဧါန့ၣ်ဒီး ပမ့ၢ်ဘၣ်ကွၢ်က့ၤန့ၣ်န့ၣ် ဒီးယစံးဆၢလၢဖီၣ်လိာ်စုအိၣ်ဂ့ၤတမံၤဃီ နၢ်ပၢၢ်တမံၤဃီဒီး တသ့ဘၣ်န့ၣ် ယတဲအီၤရှဲရှဲဖိလီၤ တညီဘၣ်. အမနုၤတညီဘၣ်လဲၣ်ဒီး ပှၤတဂၤအံၤန့ၣ်န့ၣ် ပဟ့ၣ်အဒိမဟါဝံၤလၢာ်ကၠီလံ အအိၣ်လၢတၢ်ချၢဃံမး တၢ်လၢ KNU န့ၣ် အကလဲၤဝဲဒၣ်ဆူကီၢ်ပယီၤအ federal လီၤတံၢ်လီၤဆဲးန့ၣ်လီၤ. အဃိဒီးပှၤတဂၤအံၤ မ့ၢ်အၢၣ်လီၤတူၢ်လိာ်ဝဲဒၣ်ကီၢ် KNU အတၢ်အၢၣ်လီၤအီလီၤ မ့ၢ်ဝဲဒၣ်လၢ KNU အပျ့ၤတကွီၢ်လီၤတံၢ်လီၤဆဲးလၢ KNU မုၢ်လၢ်လၢအခီပညီဒီး ဖုနဒါကလဲၤဆူထံသဘျ့ကီၢ်သဘျ့ အလဲၤတဂၤတကျိၤလီၤ. ပမ့ၢ်ထံၣ်လၢအခီပညီ ဖုဘီ တၢ်မ့ၢ်ထုးဟးထီၣ်ကွံာ်လၢ KNU ပူၤဒီးဘၣ်သ့ၣ် ကျဲကိး တၢ်မ့ၢ်ထုးဟးထီၣ်ကွံာ်လၢ KNLA အပူၤဒီး ဘၣ်တၢ်မုၢ်လၢ်ကအိၣ်ဒံးလၢ မၤသကိးတၢ်သ့ ဘၣ်မနုၤပှၤတဂၤအံၤဟီန့ၣ်န့ၣ် အဝဲတၢ်လဲၤထုးအီၤလၢ ပှၤတဖုလၢအကလဲၤဝဲဒၣ်ဆူ ကီၢ်ပယီၤ federal န့ၣ် ယိာ်ထီၣ်ယိာ်ထီၣ် အဃိဒီး ပှၤတဂၤလဲၤတုၤလၢန့ၣ်ယိာ်ထီၣ်ဒီး အဝဲပဆိကမိၣ်လၢ တဘျီညါဒီးအန့ၢ်ဘၣ်တၢ်စိတၢ်ကမီၤလၢကဖီၣ်လိာ်စုကမၤသကိးတၢ် နဆိကမိၣ်သး တၢ်လၢ KNU န့ၣ် အတမ့ၢ်ပှၤဖိသၣ်ဘၣ်. တုၤလၢမ့ၢ်စ့ၢ်ကီးနၤ ပှၤတဂၤလၢအမ့ၢ်နုာ်လီၤတကွီၢ်ပူၤန့ၣ်ဒီး ဘၣ်စ့ၢ်ကီးတ့ၢ်ယါလဲၣ်, ဘၣ်ပျဲကသါအီၤဒ်လဲၣ်. ပှၤမ့ၢ်ပျၢ်ဘံပျၢ်ဘံဝဲသ့လီၤ. တလီၤဆီဒီးတရူး Russia ပျၢ်ဘံပျၢ်ဘံကီၢ်ပယီၤဘၣ်. ပှၤကညီဖိစ့ၢ်ကီးလၢအနုာ်လီၤဒၣ်လၢ KNU တကွီၢ်ဒီး KNU န့ၣ် ပျၢ်ဘံပျၢ်ဘံလီၤ. ကသါမ့ၢ်ဃ့ဒီး KNU ပျၢ်လီၤတကဲး, မ့ၢ်သးပာ်လံလၢအသး KNU ဘံတံၢ်လီၤတကဲး. အဃိန့ၣ်ဒီး ပှၤတဂၤအံၤလဲၤနုာ်လီၤတုၤလၢတၢ်ကိးပူၤဒ့ယိာ်ထီၣ်န့ၣ်ဒီး နကလဲၤတဲလၢကဟဲက့ၤမၤသကိးဒီး ထံသဘျ့ကီၢ်သဘျ့အကစၢ်သ့ၣ်တဖၣ်န့ၣ်ဒီး ကသ့အဂီၢ်န့ၣ် အမ့ၢ်တၢ်ကီတၢ်ခဲဖးဒိၣ် ဒီး အဝဲ တညီဘၣ်, ပှၤတဂၤတဲဝဲတညီဘၣ် လီၤတံၢ်လီၤ, တညီဘၣ် တၢ်တခါန့ၣ် ပတဲတ့ၢ်မၤတဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤကညီဒ်ဒီးအဝဲ ပဆၢတဲာ်လိာ်သး ပစံၣ်ညီၣ်လိာ်သး လုၢ်ပှ့ၤလၢအကတၢၢ်န့ၣ်တဘၣ်ဘၣ်. ပှၤတဂၤဒီး အမ့ၢ်ပျုၢ်ဒီး မ့ၢ်ဆှါဒီး မ့ၢ်တိကျံၣ်ဒီးဒ်ဒီး အဝဲကလဲၤဒီးတမံၤဒီး နာ်က့အဝဲမ့ၢ်အိၣ်ဖဲ ဖဲအံၤဒီးလူၤဒိကနၣ်တၢ် မၤလီၤအဲၣ်သး ဂ့ၤဂ့ၤမၤမၤဒီး ပှၤကစၢ်အီၤ ပှၤကဘူးအီၤယံာ်ဒီးယံာ်ဒီး ကကတၢၢ်ဖဲန့ၣ်လီၤ. တၢ်အိၣ်မူန့ၣ်ကဝံၤဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ်န့ၣ် အဝဲဘၣ်ဃးလၢပှၤတနီၤတဲဝဲ မ့ၢ် ပထုးဖး ပှၤကညီဒ်ဒီး ပလီၤဖး ပမၤကျဲၤဃူကျဲၤဖိးဒီး အညီလီၤ ပမ့ၢ်ဆီၣ်လီၤပသးန့ၣ် အတကီၢ် အတပာ်ထီၣ်ထီသးနီတဂၤဘၣ်, အတဆီၣ်လီၤအသးနီတလိၣ်နီတဂၤဘၣ်. ခီမနုၤလဲၣ် ပှၤတဂၤအမၤတၢ် တၢ်မနုၤလဲၣ် မ့ၢ်ကတိၤထံသဘျ့ကီၢ်သဘျ့ ကတိၤထံဂ့ၢ်ကီၢ်ဂ့ၢ် နာ်က့ဒီး ပကွၢ်လၢ ပှၤလၢအအိၣ်လၢအခီၣ်ထံးန့ၣ် ပှၤသ့ၣ်တဖၣ်န့ၣ် ပှၤဒ်လဲၣ်. ဒီးပှၤတဂၤလၢအအိၣ်ဘၣ်လၢတကွီၢ်အပူၤန့ၣ် မ့ၢ်ပှၤတဖုလဲၣ်. အဒိဒီးနလီၤကီထံသဘျ့ကီၢ်သဘျ့ နလဲၤအိၣ်လၢပှၤတလီၤကီထံသဘျ့ကီၢ်သဘျ့ အတၢ်ပၢတၢ်ပြးအပူၤန့ၣ်ဒီး တၢ်မနုၤကကဲထီၣ်သးလဲၣ်. အတသ့နီတဘျီဘၣ်. နအဲၣ်ဒိးကဲပှၤထိတၢ်ဖိတဂၤ ပှၤမၤသးကဲထီၣ်ဆၣ်ပၠး နလဲၤခွဲးအီၣ်ညၣ်ကိးမံၤဒဲး နကကဲထီၣ်ဆၣ်ပၠးကသ့ဒ်လဲၣ်. နကတိၤထံသဘျ့ကီၢ်သဘျ့ နလဲၤအိၣ်လၢပှၤတဖုဃီလၢအသးဟ့ထံသဘျ့ကီၢ်သဘျ့အပူၤန့ၣ်ဒီး အကဲထီၣ်သးကသ့ဒ်န့ၣ် ယအဲၣ်ဒိးလၢ မ့ၢ်ဒၣ်ပဝဲ ကိးနီၢ်ဂၤဒဲး ပတၢ်ဆိကမိၣ်လီၤ. တမ့ၢ်ပတဲတရီတပါဘၣ်. တမ့ၢ်ပတဲတရီတပါဘၣ်. အဝဲန့ၣ်လၢယၤတဂၤယတၢ်ထံၣ်ဒီး တၢ်သံကွၢ်န့ၣ်အိၣ်အါမးအဃိန့ၣ်ဒီး ဒ်အဝဲမ့ၢ်သုးခိၣ်မဲခိၣ်ကျၢၢ် တၢအခံဧါ, အဝဲန့ၣ်ကဲပှၤကညီ ကပာ်လုၢ်ပာ်ပှ့ၤ ပာ်ကဲအီၤ အမျးကယၤပှဲၤပှဲၤလီၤ တၢ်တခါန့ၣ် တလီၤစှၤနီတစဲးဘၣ်. နာ်က့လၢ တၢ်မၤလၢကကဲထီၣ်လိၣ်ထီၣ် တၢ်ဟူးတၢ်ဂဲၤ တၢ်ကျဲလၢကလဲၤန့ၣ်ဟီန့ၣ် ယတထံၣ် အဝဲ ခီဖျိအစိၤတဂၤမၤဝဲဂ့ၤကတၢၢ်လံ. ပဘၣ်တဲဂ့ၤအီၤလၢတချုးလၢအသံဃၢၤတခီန့ၣ်ဒီး ကီတၢ်လၢအမၤပကၠူမကၠါဝဲဒီးလဲၤတုၤလံမးနီၤ. အဃိဒီးမ့ၢ်ဘၣ်ဃးလၢအဒုးတၢ်ယၤတၢ် တၢ်ဒုးတၢ်ယၤ ယကတဲလၢခံတပတီၢ်ဒီး ခံတပတီၢ်ဒီး ဘၣ်မနုၤလဲၣ် ပထံၣ်ဘၣ် လၢခံတပတီၢ်န့ၣ် ဘၣ်မနုၤ တချုးလၢယတဲဒံးဘၣ်န့ၣ် ခီဖျိယအဲၣ်ဒိးတဲဆိလၢသုးခိၣ် Johnny အဂ့ၢ် တၢ်လၢ ကဲ ခံခါတခါပပာ်ပတုာ်ဒီး ပကလဲၤဆူဝဲဒၣ်ပဖု Johnny, ဖု Johnny အဂ့ၢ်တစဲးဖိ, ဖု Johnny ဒ်ယကွၢ်က့ၤလၢအတၢ်ကတိၤ ကိးတီၤဒဲး အတမ့ၢ်ပှၤတဂၤလၢအကတိၤကၠိတၢ် ဒီးကျိာ်မဲာ်ကျိာ်နါ ခီမ့ၢ်ဒီး 2020 နု 28 ဝဲဒ်လီၤပှၤကညီန့ၣ် ယတထံၣ်အတဲကြီဒီးမး အတဲတၢ်ဖဲအခီၣ်ထံး ယိယိဖိ မၤဘၣ်မၤကၠီအံၤ ကတိၤတၢ်ဒ်သိးပှၤမုၢ်ဆ့ၣ်မုၢ်ဂီၤန့ၣ်လီၤ. တဒ်သိးဖုဝါကိာ်ဘၣ်, ဝါကိာ်တဲတထံၣ်ဒုး လံာ်မံမီၢ်တီၢ်ကါလီၤတဲာ်တလါယံၤလီၤ. နကဲပဖု Johnny ဝဲတဒ်န့ၣ်ဘၣ် ဒ်လဲၣ်ဂ့ၤဒ်လဲၣ်, နကဲအမၤ တၢ်ဘၣ်မနုၤလဲၣ် ဖု Johnny န့ၣ် အဝဲအိၣ်မူဝဲဒၣ်လၢ KNU တၢ်တီခိၣ်ရိၣ်မဲအဖီလာ်, တၢ်လၢ KNU တၢ်အိၣ်မူအတီခိၣ်ရိၣ်မဲအဖီလာ်န့ၣ်န့ၣ် မ့ၢ်ပှၤတဲဒၣ်ဖု Johnny ဒ်မၤအီၣ်မုၢ်ကျိၤဝဲၤကွာ် မ့ၢ်မၤ မၤတၢ်ဃီ နာ်က့န့ၣ်ဒီး ယတဲသုအမၤအီၣ်ဝဲဒၣ်န့ၣ်ဒီး လၢအကသါအီၣ်ဝဲကန့ၢ်အဂီၢ်လီၤ. အမၤမ့ၢ်ဃံးဒီးစဲးဒီး KNU ကပီၤပံာ်အီၤလီၤ. KNU မ့ၢ်သ့ၣ်ညါဝဲဒၣ်လၢအမၤတၢ်တခါတခါ မ့ၢ်လဲၤတလၢဝဲဒၣ် KNU န့ၣ် ပှၤပီၤပံာ်အီၤလီၤ. မနုၤလဲၣ် အဝဲအိၣ်မူဒၣ်သ့သ့ဘၣ်ဘၣ် ဒီးအိၣ်မူဒၣ်သ့သ့ဘၣ်ဘၣ်စံးဒၣ် ခီဖျိလၢ အဒီပုၢ်ဒီဝဲၢ်အဖိအလံၤအိၣ်ဝဲဒၣ်လၢ DKBA PC ဒီး အဝဲသ့ၣ်မၤသကိးဒီးသူဒီး အီၣ်သကိးတဘျီတခီၣ်ဒီး KNU မ့ၢ်မၤဃံးအီၤဒီးအသကိးလၢ DKBA PC BGF အိၣ်အဃိန့ၣ်ဒီး အဝဲသ့ၣ်တဖၣ်ဒီး KNU ပျံၤဘၣ်တကဲတမှဲယဲ, ခီလီၤဘၣ်မၤအီၣ်အိၣ်မူအိၣ်ဂဲၤ တၢ်ပှၤမၤအီၣ်ဒီထံဒီကီၢ်တၢ်တကဘျံးကဘျၣ်ဒ်န့ၣ်ဒီး နကမၤတၢ်တီတီလိၤလိၤန့ၣ် အကီဒိၣ်မး ပနၢ်ပၢၢ်သ့. ဒီးမ့ၢ်တၢ်ကမၣ်န့ၣ် တမ့ၢ်လၢတၢ်ကၠိးခံဘၣ် လၢတၢ်ခီၣ်ထံး တၢ်လီၤကၠီန့ၣ် လၢဒီဒီကၠိအဃိန့ၣ်ဒီး ပှၤတနီၤတဲတီတီတပါဝဲဒၣ်ခိၣ်နၢ်တဂၤအံၤန့ၣ်ဒီး အဘၣ်ယံာ်လီၤ ဟးမၤပိာ်မုၣ်ပိာ်မဲာ် မတၤတဖျါန့ၣ် တၢ်လၢယအဲၣ်ဒိးတဲန့ၣ်ဒီး တၢ်လၢနဟဲထီၣ်လၢ KNU အဖီလာ်ကျါန့ၣ်ဒီး တၢ်မၤန့ၣ်အိၣ်တၢ်မၤကျါန့ၣ်လီၤ. နမၤတၢ်တီတီလိၤလိၤကျါ နကဲထီၣ်ခိၣ်နၢ်ကဲထီၣ်နၢ်သ့နီတဘျီဝဲလဲၣ်. နမၤတၢ်ယိယိဖိနဟဲကဲထီၣ် ပှၤမံၤဒိၣ်သၣ်ဒိၣ် အိၣ်နီတဂၤဝဲလၢ KNU တုၤလၢပှၤမ့ၢ်ဟဲထီၣ် မံၤဒိၣ်သၣ်ဒိၣ်နမၤသ့ၣ်ညါလီၤ. ပှၤကျါန့ၣ်န့ၣ် ဘူၣ်တၢ် မၤသံတၢ်ဘူၣ် မၤနၢ်ကၠိတၢ်ဘူၣ် ကျိာ်မဲာ်ကျိာ်နါဘူၣ် မၤဒီးနဟဲထီၣ်ဘၣ်လီၤ. အဒိန့ၣ်ဒီး ဒ်သိးခဲကဲပထံၣ်အီၤလၢသုးခိၣ်ဒးဘီ ခါဆူညါကဲထီၣ် KNLA သုးခိၣ်ကျၢၢ်သ့ မ့ၢ်ကျိာ်မဲာ်ကျိာ်နါတဒါ မၤသံတၢ်ဘူၣ် KNU တၢ်တီခိၣ်ရိၣ်မဲအဖီလာ်ဒီးပှၤန့ၣ် အဘၣ်အိၣ်ကန့ၣ်လီၤမး အခီပညီပှၤလၢ နမၤတၢ်တီတီမၤဘၣ်ဘၣ် မၤကျဲဘၣ်ကပိၤ အလဲၤတတုၤကဲထီၣ်ခိၣ်ကဲထီၣ်နၢ်တသ့ဘၣ်. နကျိာ်မဲာ်ကျိာ်နါ နကဘၣ်မ့ၢ်တၢ်ပှၤလၢကမျၢၢ်ပျံၤဘၣ်နၤ ကမျၢၢ်မ့ၢ်ပျံၤဘၣ်နၤဘၣ် နကဲဘၣ်ခိၣ်နၢ်သ့လီၤ. နမ့ၢ်အိၣ်လၢ KNU တၢ်တီခိၣ်ရိၣ်မဲအဖီလာ်အအိၣ်န့ၣ် အဃိဒီး ဖု Johnny ယအဲၣ်ဒိးတဲနၤဒ်လီၤ. နအိၣ်ဆူၣ်အိၣ်ချ့ နတအိၣ်ဆူၣ် ယဆၢလၢနကအိၣ်ဆူၣ်အိၣ်ချ့လီၤ. နသးပှၢ်လံ ယကွၢ်က့ၤနတၢ်ကတိၤခဲလၢာ် နတဲဘၣ်ဃးလၢ KTLA ကီၢ်သူလ့ၤသုးမုၢ်ဒိၣ် နတနၢ်ဟူအီၤနီတဘျီဘၣ်. ဒီးနရှဲပၠးဂ့ၤန့ၣ် အတကမၣ်ဘၣ်. အတဲနကးလၢဖု Johnny ဖုထ့ၣ်မီၣ် ဖုထ့ၣ်မီၣ်တိၢ်တဘၣ် ဒီးနတဲဝဲဒၣ်တခါတခါတခါ ယက့ၤကနၣ်ဒီး နတတဲတၢ်လၢ အဒိၣ်အသွါဘၣ် နတဲတၢ်ဒ်နသ့ၣ်ညါအီၤ ဒ်တၢ်အိၣ်သး တၢ်ကတိၤန့ၣ်နကနၣ် အယိယိဖိလီၤ ဖု Johnny န့ၣ် အကတိၤတၢ် အတကတိၤဒိၣ်တကတိၤသွါကိးဘၣ် ပမ့ၢ်တဲတၢ်ကတိၤလၢန့ၣ် ကတိၤတၢ်ဒ်သိးအနၢ်ပၢၢ်ဝဲ ခီၣ်ထံးကွၢ်လီၤဖျါ တဲယိယိဖိ နကးတၢ်ဒုးတၢ်ယၤဒီး လၢခီဖျိတၢ်ဒုးတၢ်ယၤဒီဒူၣ်တဲဝဲ ဒီးတတဲဝဲလီၤဘီလီၤမုၢ် နကပနၢ်ဟူအီၤလၢတၢ်ချၢဃံနီၤ Johnny န့ၣ် အပှၤလၢအပိာ်အခံန့ၣ် တဲပၠးက့ၤပှၤအိၣ် ပယီၤတဘျီတခီၣ်န့ၣ် ပယီၤမ့ၢ်နၢ်ဟူလီၤ Johnny အကလုာ် အသုးကျိၤလီၤန့ၣ်န့ၣ် ကွဲဒီးဒံၣ်ကွဲဒီးဖိလီၤမၢ်န့ၣ် ပနၢ်ဟူဘၣ်က့ၤ နက့တၢ်ကျါန့ၣ် အကစၢ်တတဲဝဲဘၣ် ဒီးလဲၤသံကွၢ်တၢ်ဒုး တဲဖဲယိယိဖိ မုၢ်ဆ့ၣ်မုၢ်ဂီၤဖိ တုၤလၢယိၤပဒိၣ်ယိၤသုးအပျံၤဘၣ်အီၤ တတဲနီတမံၤဘၣ်. အကဲခိၣ်နၢ်တဂၤလၢ တမ့ၢ်လၢပပတြၢၤဘၣ်. မ့ၢ်အတၢ်အၢတၢ်သီတၢ်ကျါန့ၣ် ပတတဲ ပတဲလၢ တဟဲဒိၣ်ထီၣ်လၢ KNU အဖီလာ်ဝဲဒီး အကဲထီၣ်ဘၣ်သုးခိၣ်တဂၤန့ၣ်ဒီး မ့ၢ်တၢ်တပာ်ယဟ့ၣ်သုဒိလံမုၢ်ကလံ နကဘၣ်မ့ၢ်ပှၤမၢပှၤဘၣ်ပျံၤဘၣ်နၤ ပှၤပိာ်မုၣ်န့ၣ် နကိးကဘၣ်ဟဲ တဲဘၣ်မၤသံကဘၣ်ဘူး ပှၤကညီတဂၤ တဲလီၤတၢ်န့ၣ် ဘၣ်ဒိနၤဒိနၤန့ၣ် မၤသံကဘၣ်ဘူး နမ့မ့ၢ်ပှၤဒ်န့ၣ်သ့ၣ်တဖၣ် နကဲထီၣ်ဘၣ်ခိၣ်နၢ်ညီလီၤ လၢ KNU ပူၤ ပှၤပျံၤဘၣ်နၤ. အဃိန့ၣ်ဒီး ခိၣ်နၢ်ကိးနီၢ်ဂၤဒဲးလၢ ဟဲဒိၣ်ထီၣ်ထီထီၣ် လၢအမံၤဟူသၣ်ဖျါထီၣ်သ့ၣ်တဖၣ်န့ၣ် အတမ့ၢ်ပှၤလၢဖျဲးဒီးတမ့ၢ်ပှၤလၢ အဂ့ၤထံတ့ၢ်ညါဘၣ်. မ့ၢ်ပှၤတၢ်မ့ၢ်ပှၤလၢအမၢဘူးတၢ် ပှၤပျံၤဘၣ်အီၤ အဃိန့ၣ်ပှၤသ့ၣ်တဖၣ်ကဲထီၣ်ဘၣ်ခိၣ်နၢ်န့ၣ်လီၤ. အိၣ်မူဒ်သိးပှၤန့ၣ်လဲၤကဲထီၣ်ခိၣ်နၢ်ကန့ၢ်နီတဘျီ တကၠိညါအံၤ ယ KNU တၢ်တီခိၣ်ရိၣ်မဲအဖီလာ် အဃိန့ၣ်န့ၣ် ယအဲၣ်ဒိးဝဲဒၣ် ပဖု Johnny ပအဲၣ်ဒိး နကအိၣ်မူ 10 နံၣ် ဆၢထၢၣ်လဲၣ်, နဖိနလံၤ ဘၣ်မနုၤလဲၣ် ပသ့ၣ်ညါနၤ နသ့ၣ်ညါပှၤတစဲးဖိတမှဲးဖိ ဒ်နမ့ၢ်ဝဲဒၣ် ပှၤဒိၣ်ပှၤထီဒီး လၢညါပူၤကွံာ် တၢ်ဘၣ်ထွဲဘၣ်ဃးဒီး နဃံၣ်နဃု နဟီၣ်ခိၣ်ဟီၣ်ကဝီၤလီၤ ဟးဘၣ်က့ၤဘၣ်န့ၣ်ဒီး ပတဲဝံၤလံ. အဃိဒီး နမၤတ့ၢ်အဂ့ၤကတၢၢ်လံ နသးပှၢ်လံ ဒီးအိၣ်ဘှံးအိၣ်သါလံ. တၢ်လၢနမၤသ့ထဲအံၤလီၤ. နမၤမ့ၢ်သ့ဒိၣ်ဒၣ်လဲာ်န့ၣ်ဒီး နမၤတညီဘၣ်. ဘၣ်မနုၤလဲၣ် နမ့ၢ်ပှၤလၢအဒိကနၣ်ဒီး KNU တၢ်တီခိၣ်ရိၣ်မဲ နတမၤတၢ်ဖဲနသးဘၣ်. အဝဲန့ၣ် ပထံၣ်ဘၣ်ဝဲဒၣ်လၢနမ့ၢ်ဝဲဒၣ် ပှၤတဂၤလၢမၤမူဒါလၢလၢပှဲၤပှဲၤလၢ KNU တၢ်တီခိၣ်ရိၣ်မဲအဖီလာ်န့ၣ်လီၤ. အဝဲန့ၣ် အိၣ်ဆူၣ်အိၣ်ချ့ထီၣ်က့ၤ, မ့ၢ်ဘၣ်က့ၤဒီးက့ၤမုာ်မုာ်, မ့ၢ်ဘၣ်မူဒီးမူထီၣ်က့ၤ, အိၣ်ဆူၣ်အိၣ်ချ့ထီၣ်က့ၤ, အိၣ်ဂၢၢ်ဘါအိၣ်ဖှံသးညီ, အဝဲန့ၣ်မ့ၢ်ဒၣ် ယၤဖိၣ်ဃဲကီၢ်ချၢပဒိၣ် ယတၢ်ကတိၤဒ်လီၤ. ဘၣ်မနုၤလဲၣ် ဖု Johnny တၢ်လဲၤခီဖျိ လၢအအၢအသီန့ၣ် ပနၢ်ဟူအဒီဒူၣ်, ဘၣ်ဃးလၢပိာ်မုၣ်ပိာ်မၢၤန့ၣ်န့ၢ်က့ၤ, မၤတၢ်ဖံးတၢ်မၤလၢ တကဲတမှဲယဲ, ဘူးတၢ် ခီဖျိယတဲဝံၤလံ, ကဒီးယထံၣ်ဘၣ်လၢယသကိးအိၣ်တဖုဒီး တဲသကိးလိာ်သး ခိၣ်နၢ်ဝဲန့ၣ် ပှၤပျံၤအီၤမတၤပျံၤ, ယသ့ၣ်ညါလီၤ တၢ်လၢခိၣ်နၢ်လၢအမ့ၢ်ဟဲထီၣ်လၢ KNU ဖီလာ်မ့ၢ်ဂ့ၤ တဖုတဖု မ့ၢ်ကဲထီၣ်ခိၣ်နၢ်လၢကီၢ်သူလ့ၤတဘ့ၣ်ယၤ ပိာ်မုၣ်ဆါတနံၤညါ နဘၣ်ကဲပှၤလၢအမၢန့ၣ် ပှၤကဘၣ်ပျံၤဘၣ်နၤ, ပှၤမ့ၢ်တပျံၤဘၣ်နၤ လ့ၤတက့ၤတကဲအီၤခိၣ်နၢ်, ဒီးပပှၤကညီဖိသ့ၣ်တဖၣ်န့ၣ်ဒီး နကတိၤတၢ်မုာ်တၢ်ခုၣ်, နကတိၤတၢ်လၢတၢ်ဃူတၢ်ဖိး, အ့အ့ရှ့ရှ့ဖိကဘၣ်မၤသကိးတၢ်ဒ်လဲၣ်န့ၣ် အါတကနၣ်, မ့ၢ်နဘၣ်နၢၤမၤကျိၤနမဲာ် ပျံၤနၤမးဒီး နမၢအီၤန့ၣ်အမၤတၢ်လီၤ. အဃိဒီးပထံၣ်ဘၣ်လၢ တၢ်အိၣ်သးတခါအံၤအဖးကီညါအဃိဒီး တၢ်သ့ၣ်တဖၣ်ကထူၣ်ဖျဲးထီၣ်က့ၤအဂီၢ်ဒီး ဖိၣ်ဃဲကီၢ်ချၢပဒိၣ်ဒီးဟံးန့ၢ်တၢ်ဆၢကတီၢ် ဒီးကတိၤဖျါထီၣ် ဒ်သိးလၢပဝဲပှၤကညီဖိသ့ၣ်တဖၣ်အလီၢ်တအိၣ်လၢပဘၣ် တၢ်သ့ၣ်တဖၣ်ကဘၣ်ဆီတလဲအီၤန့ၣ်လီၤ. ပတအဲၣ်ဒိးလၢကီၢ်သူလ့ၤအပူၤ ပမၢပမၤသံတၢ်ဘူး, ပနၢၤတၢ်ခဲလၢာ်ခဲဆ့, ပသူၣ်ဂဲၤဖးခိကျိၣ်မဲာ်ကျိၣ်နါ, ပှၤပျံၤဘၣ်ပှၤအဃိဒီး ပကဲထီၣ်ခိၣ်နၢ်အသုတမ့ၢ်လၢဒ်န့ၣ်တဂ့ၤအဂီၢ်ဟီန့ၣ်ဒီး အဝဲပဟံးန့ၢ်တၢ်ဆၢကတီၢ်ဒီး ပတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ် ယတၢ်ကတိၤဘၣ်ဃးဒီးပဖု Johnny အတၢ်ကတိၤ လဲၤကးဒီးတၢ်ပၢၢ်ဆၢခီၣ်ထံး လဲၤမၤပယီၤ မၤသံဝံၤစံၣ် ဒီးတဆီတဆီလဲၤခီဖျိတၢ် DKBA ကဲထီၣ် အဝဲကဲပှၤဒ်လဲၣ်တဂၤလဲၣ် တဲလီၤအဂ့ၢ် ဒီး ယတထံၣ်လၢအကတိၤဒိၣ်ကတိၤသွါအကျိာ် အကိၣ်နီတထံၣ်ဘၣ်တခါန့ၣ် ပှၤန့ၣ်အမံၤဖးဟူအမံၤဖးမဲာ်ညါန့ၣ်က့ဒီး ပှ့ၢ်လၢညါဒုးဝဲပှၤဒုး အထံၣ်ယၤ တထံၣ်အကတိၤဒိၣ်ကတိၤသွါအကျိာ်အကိၣ်ဘၣ် တခါန့ၣ်အိၣ်က့ၤ အဝဲန့ၣ်ဖု Johnny တခါန့ၣ် ကဲ ယနာ်သပှၢ်ကတၢၢ်လၢ ခဲဒုးပှၤလၢအထီၣ်ဝဲဒၣ်ဖု Johnny အလီၢ်ဒီး ကမ့ၢ်ဒၣ် ဖုဘီဒီး ပှၤတဲဝံၤလံ နာ်က့ဒီး ခဲဒုးပသူၣ်ပိာ်သးဝးမး လၢဖုဘီထီၣ်န့ၣ်ဒီး တမ့ၢ်ပသူၣ်ပိာ်သးဝးနီတမံၤဘၣ်. တၢ်ကစီၣ်န့ၣ်ဟဲထီၣ်ဝဲန့ၣ် အတပိာ်မုၣ်က့ၤဆိဘၣ်. လၢပှၤလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်ဃီဒီး တပိာ်မုၣ်က့ၤဆိဘၣ်. တဲသုထဲန့ၣ်လီၤ. ယကတဲဆူညါ တၢ်ဂ့ၢ်ဝဲန့ၣ် ယကတဲဆူညါ ယကအိၣ်ခိးကွၢ်တစဲးဖိဒီး ဘၣ်မနုၤလဲၣ်န့ၣ်ဒီး တၢ်ဂ့ၢ်လၢ အတမုာ်လၢပှၤလၢအလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်ဃီ ပှၤကီၢ်သူလ့ၤဖိသ့ၣ်တဖၣ် ပလီၢ်သးဖးရၤညါ နာ်က့ပစံးဘျုးဘၣ်က့ၤ ပဒီပုၢ်ဒီဝဲၢ်လၢ DKBA, PC ဧါ မ့ၢ် BGF ဧါ KNA ဧါ ပှၤလၢအအဲၣ်ဘၣ်ကီၢ်သူလ့ၤန့ၣ်အိၣ်ဒံး ဒီးတတူၢ်လိာ်ဝဲဒၣ် တၢ်ရဲၣ်တၢ်ကျဲၤဘၣ်န့ၣ်ဒီး အိၣ်ဒီဒူၣ်ဒံးအဃိန့ၣ်ဒီး ပဘၣ်စံးဘျုးဘၣ်သ့ၣ်တဖၣ်န့ၣ် မ့ၢ်အၢၣ်လီၤတူၢ်လိာ်ဘၣ်ဖု တၢ်ရဲၣ်တၢ်ကျဲၤန့ၣ်ညါ ကီၢ်သူလ့ၤဒ်ဖးနးညါ ဖးနးညါ အဃိန့ၣ်ဒီး တၢ်ဆိၣ်ဂ့ၤန့ၣ်အိၣ်ဝဲဒၣ် တကထၢတကထၢ မ့ၢ်ဟဲ တၢ်ကီတၢ်ခဲမ့ၢ်ဟဲနၤဝဲ တၢ်ဆိၣ်ဂ့ၤန့ၣ်ဟဲကျၢၢ်ဘၢတကထၢတကထၢ အဃိန့ၣ်ဒီး တၢ်လၢယတဲအီၤသ့ၣ်တဖၣ်ဘၣ်သ့ၣ် ပှၤကနၢ်ပၢၢ်ဒိဘိဝဲအိၣ် ဒီးတနၢ်ပၢၢ်ဘၣ်အိၣ် အဃိန့ၣ်ဒီး ပှၤတဂၤလၢ ဟး သူၣ်ဂဲၤဖးခုလၢထံသဘျ့ကီၢ်သဘျ့ဒီး တခါန့ၣ်အခီၣ်လၢထံသဘျ့ကီၢ်သဘျ့အကျိၤနီတခါဘၣ်. ပမ့ၢ်တဲညါ ပှၤတူၢ်တန့ၢ်ဘၣ်တခါန့ၣ် ဒီးခးလီၤပယီၤ ခးလီၤခိၣ်လိာ်ကျိဒီဘိပျီ တၢ်သ့ၣ်တဖၣ်ယကတဲလီၤလီၤခံတဘျီ. အဃိန့ၣ်ဒီး အဝဲအံၤ မ့ၢ်ဒၣ်ပတဲသကိးတၢ်ဒီးသုဝဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဆါအိၣ်အဘျါအိၣ် နာ်က့တၢ်မ့ၢ်တၢ်တီနီၢ်နီၢ်ဒီး အဝဲ ဖု Johnny အီၤဒီး အဝဲတဲတခါ မ့ၢ်ပတဲတၢ်ဒီးပကနၣ်တလိၤကျိၤဘၣ်အိၣ် အတဲနးကၠိတၢ်န့ၣ်အိၣ် နာ်က့ဒီး နသ့ၣ်ညါဝဲလဲၣ် အဘၣ်မုၢ်နံၤခံကတၢၢ် အဘၣ်ဖဲလဲၣ်ခါ အကမၣ်ဖဲလဲၣ်ခါန့ၣ် ဘၣ်ကွၢ်လၢတၢ်လီၢ်ခံကတၢၢ်တခါန့ၣ် အဝဲန့ၣ်ဒီး အဝဲမ့ၢ်ဒၣ် ပဖု Johnny အတၢ်ကတိၤတခါလၢအလီၤဆိကမိၣ်က့ၤ ပတဲလီၤပှၤကီၢ်ချၢ ကတိၤတၢ်အိၣ်တဖုခံဖု ကတိၤနးကၠိတၢ် ကတိၤတၢ်ဖဲအသးန့ၣ်အိၣ်တဖု နာ်က့တဲဝဲ လၢခံအဘၣ်မၤကွၢ်လၢအကတၢၢ်ဟီ ဘၣ်ဖဲလဲၣ်ခါလဲၣ် တဘျီတခီၣ်ပဆိကမိၣ်လၢပတၢ်ဘၣ်လဲၤလူၤဖံး ပှၤတၢ်ဘၣ်ဟီပတိၢ်တဘၣ်ဧိၤ, တဘျီတခီၣ်ဒီး ပှၤတၢ်ကမၣ်ဧိၤ, ဘၣ်ကွၢ်လၢတၢ်ကတၢၢ်, အဃိန့ၣ်ဒီးဒ်လဲၣ်ဒ်လဲၣ်ဂ့ၤ, တဟါညါဒီး ပတဲသကိးတၢ်တၢ်ဂ့ၢ်ဝဲအံၤမ့ၢ်ဒၣ် တစဲးဖိလၢ တၢ်အိၣ်သးတပီဂ့ၤက့ၤဆိဘၣ်, တၢ်အိၣ်သးဒ်တပီဂ့ၤက့ၤဆိဘၣ် လၢတၢ်မုၢ်လၢ်တခါန့ၣ်အဖီခိၣ်န့ၣ်, နာ်က့မ့ၢ်လၢတၢ်အိၣ်သူၣ်လီၤတၢ်ဆီလီၤပာ်လီၤ တၢ်ဂ့ၢ်တၢ်ကျိၤလၢပတဲအမုၢ်ကစးထီၣ်လၢ ပှၤကညီဖိပိာ်ပယီၤခံတဆီတဆီ ဒီးဟဲတုၤလၢထံချၢကီၢ်ချၢပိာ်ဒံးပယီၤခံဒံး, နာ်က့ဒီး ပဘၣ်စံးဘျုးလၢ ဖိၣ်ဃဲကီၢ်ချၢန့ၣ်ဒီး ဟဲအိၣ်ထီၣ်က့ၤ ဝံဧိၤမီၢ်ဧိၤသ့ၣ်တဖၣ် အကလုၢ်ကထါန့ၣ် ဟဲက့ၤလၢထီၣ်ပှဲၤဒီးတကဲးတကဲး, ဒီးကီၢ်သူလ့ၤထံသဘျ့ကီၢ်သဘျ့ဟဲက့ၤအိၣ်ဖျါထီၣ်က့ၤ အမ့ၢ်တၢ်တခါလၢ အဝဲမ့ၢ်ကျဲလၢအဘၣ်ဒီး ကျဲလၢအအိၣ်ဝဲဒၣ်လၢပှၤကညီဝံဧိၤမီၢ်ဧိၤ ပှၤကညီသူၣ်က့သးပှၢ်သ့ၣ်တဖၣ် အတၢ်ဆိကမိၣ်အလံာ်ဝံၤလဲၢ်ပူၤအဝံအထါတၢ်မၤနီၣ်ပူၤလီၤ. အဃိန့ၣ်ဒီး ပဆၢဂ့ၤဆၢဝါက့ၤပှၤ ဒိကနၣ်တၢ်ဖိကိးနီၢ်ဂၤဒဲး ပတဲသကိးတၢ်လၢလဲၤမ့ၢ်န့ၣ် 10, 20 လံအဃိန့ၣ်ဒီး comment ဖိသ့ၣ်တဖၣ် comment ဒ်အိၣ်တဖျၢၣ်ဖိခံဖျၢၣ်ဖိနီၤ, လီၤဆီဒ်တလီၤဆီဂ့ၤဆိဘၣ်. ပှၤကညီကီၢ်မ့ၢ် ပှၤကညီကီၢ်တထူးတီၤလီၤ. Policy န့ၣ် ကီၤလၤဝါတဲဝဲ not easy လီၤ, not easy လီၤ, လီၤတံၢ်လီၤ, not easy လီၤ. Policy ဒၣ်နဘၣ်အိၣ်လၢ မ့ၢ်လီၤကီၢ်တၢ်တဘ့ၣ် နဘၣ်အိၣ်လၢတၢ်သဘျ့အကျဲ, အန့ၣ်မးန့ၣ် policy ညီ နကိးဝဲနတဲလၢတၢ်သဘျ့နကစၢ်န့ၣ် အိၣ်လၢ ပတတဲလၢၤဘၣ်, ပတဲလၢအထီထီၣ်, အဃိန့ၣ်ဒီး ဒ်လဲၣ်ဒ်လဲၣ် ပလီၢ်ကီၢ် ပအဲၣ်ဒိးတဲတၢ်ဟီန့ၣ်န့ၣ် ပှၤကညီဖိ ပမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ်န့ၣ် ကျဲန့ၣ်တၢ်ဒါလီၤလၢထံသဘျ့ကီၢ်သဘျ့အကျဲအိၣ်, တၢ်လၢ KNU န့ၣ် တမ့ၢ်ထံသဘျ့ကီၢ်သဘျ့အကျဲဘၣ်. အဝဲဒ်န့ၣ် ပတဲဒ်သိးပှၤကနၢ်ပူၤန့ၣ်လီၤ. တလိၣ်ဘၣ်ပအိၣ်ဖဲလီၤ မုၢ်တနံၤန့ၣ်ဒီး မ့ၢ်ဘၣ်ဂီၢ်န့ၣ် ပဒ်န့ၣ် အတဘၣ်မ့ၢ်ဒ်န့ၣ် နလီၢ်ကီၢ်န့ၣ် မၤဆၢထၢၣ်လၢနကစၢ်န့ၣ်လီၤ. နကစၢ်ပဘၣ်မၤသကိးနၤန့ၣ်လီၤ. ဆီတလဲတၢ်ဆိကမိၣ် တမ့ၢ်လၢ GOK ကမၤန့ၢ်သုတၢ်ခဲလၢာ်အဃိ, တမ့ၢ်လၢ KNU ကမၤန့ၢ်သုတၢ်ခဲလၢာ်အဃိဘၣ်. သုကဘၣ်ထံၣ်လၢမ့ၢ်ထံၣ်လၢကျဲဝဲဘၣ်ဒီး သုကဘၣ်နုာ်လီၤ ဒီးပာ်ဃုာ်ဂီၢ်ဃုာ်န့ၣ်လီၤ. တၢ်မၤန့ၣ်မ့ၢ်သုတၢ်မၤ ပတၢ်မၤ, တမ့ၢ်ထဲ GOK တၢ်မၤဘၣ်, တမ့ၢ်ထဲ KNU တၢ်မၤဘၣ်, သုသ့ၣ်ညါလီၤ. အဃိန့ၣ်ဒီး ပအဲၣ်ဒိးလၢပှၤလၢ အလီၢ်ကီၢ်ထံသဘျ့ကီၢ်သဘျ့ ကဟဲက့ၤနုာ်က့ၤလၢထံသဘျ့ကီၢ်သဘျ့အကျဲပူၤ, အကရၢၢ်ပူၤ, အဝဲန့ၣ်မ့ၢ်တၢ်လၢပအဲၣ်ဒိးတဲ ထံဖိကီၢ်ဖိကမျၢၢ်ခဲလၢာ်ခဲဆ့န့ၣ်လီၤ. မ့ၢ်ပလီၢ်ကီၢ်ထံသဘျ့ကီၢ်သဘျ့ဒီး ပအိၣ်လၢ KNU တၢ်တီကရၢဝဲဖီလာ် ပဟူတဘူၣ်ပသဲတဘူၣ်, တၢ်ဆိကမိၣ်မ့ၢ်အိၣ်ဒ်န့ၣ်တဖၣ်ဒီး ဆီတလဲအီၤ, ဆီတလဲအီၤ, ဒီးပကသူၣ်ထီၣ် ဘၣ်မနုၤ ပှၤဂဲၤဆၢထၢၣ်လံ, ပှၤဂဲၤဆၢထၢၣ်မ့ၢ်တအိၣ်နီတဂၤဒီး လၢသုဂီၢ်ဒီး အကဲတၢ်ကီတၢ်ခဲပသ့ၣ်ညါဘၣ်, နခဲပှၤဆၢထၢၣ်ရူၢ် ပှၤလဲၤရူၢ်ဒီး ပှၤဘိးဘၣ်ရၤ ပှၤလဲၤလၢလၢမုၢ်ခီၣ်ထံး ပှၤအီၣ်ရူၢ်လံ. သုဆိကမိၣ်ဖဲ KNU တၢ်တီခိၣ်ရိၣ်မဲဖီလာ်ဒီးယုၢ်ဖဲန့ၣ်ဒီး အဝဲ တညီဘၣ်. ဒ်လဲၣ်ဒ်လဲၣ်ဂ့ၤ ဆၢဂ့ၤဆၢဝါက့ၤပှၤကွၢ်တၢ်ဖိအသီကဒီးတဘျီဒီး ပကထံၣ်လိာ်က့ၤသး ခါဆူညါတပတီၢ်န့ၣ် ဘၣ်ဃးဝဲဒၣ် လၢ NUG အတၢ်လဲၤထံၣ်လိာ်သးထံဂၤကီၢ်ဂၤ ဒီးသူအီၤဝဲဒၣ်ပပှၤကညီအခိၣ်နၢ်လၢအမံၤဒိၣ်သးဒိၣ်သ့ၣ်တဖၣ်, အဝဲန့ၣ်ယကစးထီၣ်တဲတၢ်ဂ့ၢ်ဝဲန့ၣ်ဒီး ကီၢ်သူလ့ၤ GOK ပဒိၣ်ပပှၢ် အတၢ်အိၣ်ကတဲာ်ကတီၤသး တၢ်လၢကဘၣ်မၤဝဲဒၣ်သၢခါလၢ 2027, 28, 29, 30 အတီၢ်ပူၤ ကဘၣ်ကဲထီၣ်ဝဲဒၣ်န့ၣ်န့ၣ် ပှၤတနီၤသံကွၢ်ယၤ GOK ဒီဒူၣ်လီၤ. နၤန့ၣ်နကဲ GOK ဧါ နကဲမတၤ ယဲဒၣ် ယမ့ၢ်ပှၤလၢအဆီၣ်ထွဲဒၣ် GOK လၢလၢပှဲၤပှဲၤ ဒီး ထံၣ်ဃုာ် ဟ့ၣ်ဂံၢ်ဘါပာ်ဃုာ် တိစၢၤမၤစၢၤဃုာ် အဝဲန့ၣ်ဒီး ယအၢၣ်လီၤသးလီၤ. ဘၣ်မနုၤလဲၣ် ကလီကီဒၣ်ဝဲန့ၣ် ယမ့ၢ်တဆီၣ်ထွဲဘၣ်, ကလီကီဒၣ်ဝဲ ယမ့ၢ်တမၤစၢၤဘၣ်, ကလီကီဒၣ်ဝဲ ယမ့ၢ်တဘှီဘၣ်ဘၣ်ဒီး အတကဲထီၣ်က့ၤဘၣ်. အဃိန့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးတဲတခါ, သုမ့ၢ်ထံၣ်လၢ ဘၣ်ကျဲဘၣ်လံနီၤ နုာ်လီၤ ဘှီတန့ၢ်ဘၣ်ဒီး တဒါနီတဘျီဘျီန့ၣ်ဝံၤလီၤ. ပှၤကညီန့ၣ်ဒီး ပမ့ၢ်အိၣ်ဘၣ်လၢ ကျဲတဘိဃီအပူၤန့ၣ်ဒီး ပဘှီလိာ်သးတမ့ၢ်တၢ်ကီဘၣ်, တဲလိာ်သးညီလီၤ. မ့ၢ် ပှၤတနီၤနီၤ တၢ်ထံၣ်အိၣ်တခီပာ်အိၣ်တခီဒံးတခီ တလိၣ်ဘၣ်တၢ်ကျါန့ၣ်န့ၣ် တညီပမ့ၢ်အိၣ်လၢကပၢၤတဖျၢၣ်ဃီပူၤ တၢ်သဘျ့ကပၢၤန့ၣ်ဒီး ပမၤဘၣ်လီၤ. လၢခံကတၢၢ် ပကထံၣ်လိာ်သးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နာ်တၢ်မနုၤ တၢ်အဲၣ်တၢ်ကွံတမံၤဃီန့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.